ဂီၤလၢအဂ့ၤကိးဂၤဒဲးလီၤ. ဒီပုၢ်ဝဲၢ်သးဘိ မုၢ်ဂၢ်ဖါတံၢ်သရၣ်သမါ ပုၢ်ဝဲၢ်နီၢ်ကၠီ လၢတၢ်လီၢ်လၢအယံာ်အဘူးလၢဟီၣ်ခိၣ်ဒီဖျၢၣ်လၢ Facebook ပူၤ တဂီၤညါအံၤ ကွဲမုာ်ဘၣ်ကဒီးသုလၢ သုကဟဲနုာ်လီၤကနၣ်သကိးဝဲဒၣ် ကစၢ်ယွၤကလုၢ်ကထါဒီးပှၤန့ၣ်လီၤ. တဂီၤညါအံၤန့ၣ် ယအဲၣ်ဒိးစံၣ်တဲၤတဲလီၤန့ၢ်သုကစၢ်ယွၤကလုၢ်ကထါ တဂၤဂီၢ်ဖိ ဒ်သိးဒီးပှၤလၢကနၢ်ဟူဘၣ်ဝဲဒီး မ့ၢ်ကွၢ်ထံဝဲလီၤတံၢ်လီၤဆဲးန့ၣ်န့ၣ် ကသ့ၣ်ညါဘၣ်တၢ်မ့ၢ်တၢ်တီန့ၣ်လီၤ. အဃိသတးန့ၣ်န့ၣ် ကစၢ်ယွၤကလုၢ်ကထါလၢယအဲၣ်ဒိးဟ့ၣ်နီၤလီၤသု အံၤန့ၣ်န့ၣ် ယနာ်သပှၢ်တၢၢ်လၢကကဲထီၣ် တၢ်ဘျုးတၢ်ဖှိၣ်လၢသုဂီၢ်လီၤ. အဃိသတးန့ၣ် တချုးလၢပလဲၤဒံးဆူတၢ်စံၣ်တဲၤတဲလီၤဒံးဘၣ်အခါ အဲၣ်ဒိး ဃ့ဘါထုကဖၣ်ဖုၣ်ကိာ်ဖိ အိၣ်လၢမူခိၣ်မူဝဲလီၤထူလီၤယိာ် ပၢ်စီဆှံယွၤစၢ် စံးဘျုးက့ၤနၤဒိၣ်မးလီၤ. နအဲၣ်ပှၤကွံပှၤဒိၣ်မးလီၤ. နဂံၢ်ဒ့ပှၤလၢပှၤမူအကျါအဃိ ပမူဝဲ ဒီး ပစံၣ်တဲၤတဲလီၤဘၣ်ဒီးနကလုၢ်နကထါ ဒီးနဆိၣ်ဂ့ၤပှၤတၢ်ကိးမံၤဒဲးအပူၤအဃိ သးခုစံးဘျုးစံးဖှိၣ်က့ၤပၢ်ကစၢ်လၢဖိဒိၣ်မးလီၤ. ပၢ်ကစၢ်လၢမူခိၣ်မံၤဘၣ်တၢ်စံးထီၣ်ပတြၢၤမၤလၤကပီၤစိၤစိၤဃၣ်န့ၣ်တက့ၢ်. မ်ပၢ်ကစၢ်ကဟ့ၣ်ယၤသးမုၢ်စီဆှံအလၢအပှဲၤ အိၣ်ဒီးယၤလၢတၢ်စံးတၢ်ကတိၤအပူၤ သိၣ်လိနဲၣ်လိယၤလၢနကလုၢ်ကထါ ဒီးဆိၣ်ဂ့ၤဘၣ်က့ၤစ့ၢ်ကီးဒိကနၣ်တၢ်ဖိကိးဒံနီၢ်ဂၤဒဲး ဒ်သိးပှၤဒိကနၣ်တၢ်ဖိသ့ၣ်တဖၣ်ကသ့ၣ်ညါက့ၤတၢ်မ့ၢ်တၢ်တီ ပၢ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီ ဟ့ၣ်အသုဝဲသ့ၣ်သးမုၢ်စီဆှံ အိးဃိန့ၢ်သုဝဲသ့ၣ်ခိၣ်နူာ် ဒီးတၢ်ဆိကမိၣ်ဆိကမးလၢအဂ့ၤသးလၢအကဆှီ ဒီးမၤစၢၤဘၣ်စ့ၢ်ကီးတက့ၢ်. ပျၢ်ဘၣ်ယတၢ်သရူးတၢ်မၤတၢ်ဒဲးတိၢ်တၢ်ဒဲးဘး ဒိကနၣ်ဘၣ်ယတၢ်ဃ့ဘါထုကဖၣ်တက့ၢ်. လၢနဖိခွါကစၢ်ခရံာ်မံၤဃ့တၢ်လီၤ အိၣ်လၢမူခိၣ်ပၢ်စီဆှံယွၤကစၢ်ဧၢ, အၤမ့ၣ်. တဂီၤညါအံၤန့ၣ်န့ၣ် ယအဲၣ်ဒိးစံၣ်တဲၤတဲလီၤ တၢ်စံၣ်တဲၤတဲလီၤအခိၣ်တီန့ၣ်န့ၣ် ခရံာ်ဟဲမၤလၢပှဲၤထီၣ် ဝံအတၢ်ကွဲး ဒီးတၢ်မၤလိာ်အဘီတဆံ ခရံာ်ဟဲမၤလၢပှဲၤထီၣ်ဝံအတၢ်ကွဲးဒီး တၢ်မၤလိာ်အဘီတဆံ ဘၣ်မနုၤအဃိသတးလဲၣ်န့ၣ် ပဒီပုၢ်ဝဲၢ်တနီၤနီၤ တမ့ၢ်ခဲလၢာ်ဘၣ် တနီၤနီၤ တဲဝဲဒၣ်ဒ်လဲၣ်န့ၣ်န့ၣ် တၢ်မၤလိာ်အဘီတဆံန့ၣ်န့ၣ် တလိၣ်လၢၤဘၣ်. ဒီပုၢ်ဝဲၢ်တနီၤနီၤန့ၣ် တဲဝဲဒၣ်လီၤ. တၢ်မၤလိာ်ဘီတဆံန့ၣ်န့ၣ် မ့ၢ်ဝဲဒၣ် တၢ်သိၣ်တၢ်သီလီၢ်လံၤ မ့ၢ်ဝဲဒၣ်စီၤမိၤၡ့အတၢ်သိၣ်တၢ်သီလီၤ. ဒီးတၢ်သ့ၣ်တဖၣ်န့ၣ်န့ၣ် ကစၢ်ယ့ၣ်ၡူးခရံာ်ဟဲလီၤတူၢ်သံအသးလံ, ကစၢ်ခရံာ်ဟဲပှ့ၤက့ၤလံ, ကစၢ်ခရံာ်လုၢ်ထီၣ်သးလၢထူၣ်စုညါအလိၤလံ, တၢ်မၤလိာ်အဘီတဆံန့ၣ်န့ၣ် တလိၣ်လၢၤဘၣ်အဃိသတးန့ၣ်န့ၣ် ပဒီပုၢ်ဝဲၢ်ခရံာ်ဖိတနီၤနီၤန့ၣ်န့ၣ် တဲဝဲဒၣ် ဒ်န့ၣ်အသိးန့ၣ် ပနၢ်ဟူဘၣ်ဒၣ်အါဂၤလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်မၤလိာ်အဘီတဆံအံၤလိၣ်ဧါ တလိၣ်ဧါန့ၣ်န့ၣ် ပတတဲလၢတၢ်ချၢဘၣ်, ပကတဲလၢလံာ်စီဆှံပူၤလီၤ. ပမ့ၢ်တဲလၢတၢ်ချၢန့ၣ်န့ၣ် ပကတဲလၢ ပဟးတဲကးထီၣ်ပကီၢ်, ပဟးတဲကြီတၢ်, ပကတဲလၢလံာ်စီဆှံပူၤလီၤ. ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, တၢ်လၢတၢ်မၤလိာ်အဘီတဆံအံၤန့ၣ်န့ၣ် တမ့ၢ်တၢ်သိၣ်တၢ်သီလၢ စီၤမိၤၡ့ကွဲးဝဲဒၣ်လၢအစုဘၣ်. တၢ်မၤလိာ်အဘီတဆံအံၤန့ၣ် မ့ၢ်ဝဲဒၣ်ကစၢ်ယွၤကွဲးဝဲဒၣ်လၢအစု, လၢစီၤမိၤၡ့လဲၤထီၣ်ဟံးန့ၢ်ဝဲဒၣ်တၢ်မၤလိာ်အဘီတဆံလၢ ကစၢၢ်စံနါအတီခိၣ်ဆၢကတီၢ်န့ၣ်န့ၣ်, မၢစီၤမိၤၡ့စိာ်ပျၢ်န့ၢ်လၢဘ့ၣ်ဘၣ်ခံဘ့ၣ်, ဒီးကွဲးဝဲဒၣ်လၢအစု, ပသ့ၣ်ညါဘၣ်ဒၣ်န့ၣ်လီၤ. တၢ်မၤလိာ်အဘီတဆံအံၤန့ၣ်န့ၣ် ကစၢ်ယွၤမၢဝဲဒၣ် စီၤမိၤၡ့ပာ်ဝဲဒၣ်လၢတလါစီဆှံအပူၤ, ဒီးတမၢဝဲဒၣ် ကစၢ်ယွၤတမၢဝဲဒၣ်စီၤမိၤၡ့ပာ်ဒၣ်လၢတလါစီဆှံအချၢဘၣ်န့ၣ်လီၤ. ပဘၣ်သ့ၣ်ညါလီၤ. စီၤမိၤၡ့အတၢ်သိၣ်တၢ်သီလၢအကွဲးဝဲဒၣ်ဘၣ်ဃးလၢတၢ်လုၢ်တၢ်ပာ်အကလုာ်ကလုာ်, လၢစီၤမိၤၡ့ကွဲးဝဲဒၣ်လၢကစၢ်ယွၤမၢအကွဲးဝဲတခီန့ၣ်န့ၣ်, အကဲဒၣ်လ့ၢ်အထူ, ဒီးဘၣ်တၢ်ပာ်အီၤလၢတလါစီဆှံအချၢန့ၣ်လီၤ. အဝဲန့ၣ်န့ၣ် ဟ့ၣ်ဝဲအတၢ်အဒိအတဲာ်လၢကစၢ်ယ့ၣ်ၡူးခရံာ်မ့ၢ်ဟဲလီၤ, ဒီးမ့ၢ်တူၢ်သံအသးဒီးသူၣ်ယွၤလီၤလီၤန့ၣ်န့ၣ်, ဘၣ်ဃးလၢတၢ်လုၢ်တၢ်ပာ်မ့ၢ်ဂ့ၤ, တၢ်ကူးတရံးမ့ၢ်ဂ့ၤ, တၢ်မၤဘူၣ်လဲၤကပၤမ့ၢ်ဂ့ၤ, တၢ်သ့ၣ်တဖၣ်န့ၣ်န့ၣ် တအိၣ်လၢၤဘၣ်. ဒီး ပမ့ၢ်စူၢ်က့ၤနာ်က့ၤခရံာ်လီၤန့ၣ်န့ၣ် တၢ်ပာ်န့ၣ်တအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် တၢ်မၤလိာ်အဘီတဆံန့ၣ်န့ၣ် အိၣ်ဝဲဒၣ်လၢ တလါစီဆှံအပူၤ, ဒီးကစၢ်ယွၤအကလုၢ်ကထါန့ၣ် အိၣ်ဒၣ်လီၤထူလီၤယိာ်လီၤ. ဘၣ်မနုၤအဃိသတး တလါစီဆှံန့ၣ်န့ၣ် ဖဲစီၤဒၤဝံးစိၤန့ၣ်မးန့ၣ်န့ၣ် ပှၤလဲၤဟံးက့ၤဝဲဒၣ်န့ၣ်န့ၣ် ပှၤပာ်ဝဲဒၣ် ပှၤစီၤဒၤဝံးအပျဲၢ်တဂၤန့ၣ် လဲၤကုၣ်ထီၣ် ကွၢ် လဲၤကုၣ်ထီၣ်ဘၣ်ဝဲ လဲၤဖီၣ်ဘၣ်ဝဲဒၣ်န့ၣ်န့ၣ် သံဒၣ်လဲာ်လီၤ. အဃိသတးန့ၣ်န့ၣ် ပဘၣ်သ့ၣ်ညါဝဲဒၣ်လၢတၢ်သ့ၣ်တဖၣ်န့ၣ်န့ၣ် စးထီၣ်ဖဲဝ့ၢ်ယရူၤၡလ့ၣ်လီၤပှီၢ် ဖဲတၢ်ဆိၣ်မၢကဲကုၢ်ပှၤအံၣ်စရ့လးဖိလၢဘၤဘူၤလိၣ်လီၤန့ၣ်န့ၣ် တဟံၣ်လၢစီၤၡလိၤမိၣ် စီၤပၤစီၤၡလိၤမိၣ် တ့ထီၣ်န့ၣ်လၢကစၢ်ယွၤ တ့ထီၣ်လၢကစၢ်ယွၤလၢကစၢ်ယွၤကအိၣ်ဝဲဆိးဝဲလၢအပူၤန့ၣ် ခီဖျိပှၤအံၣ်စရ့လးဖိမၤတၢ်သးဘၣ်အၢဒီး တကနၣ်ကစၢ်ယွၤကလုၢ်ဘၣ်ဒီး ဘူၣ်ထီၣ်ဘါထီၣ်ဝဲဒၣ်ကစၢ်အဂုၤအဂၤဒီး မၤဘၣ်အၢဝဲအသးလၢတၢ်ဂီၤတၢ်ဖီၣ်အဃိသတးန့ၣ် ကစၢ်ယွၤ မၢဝဲဒၣ်ဘၤဘူၤလိၣ်ဟဲဒုးအီၤဒီး စီၤပၤနဘူၤခၣ်န့စၢ် က့ၤဆိၣ်မၢကဲကုၢ်အီၤလၢ ဘၤဘူၤလိၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် တလါစီဆှံန့ၣ်န့ၣ်န့ၣ် တအိၣ်လၢၤဘၣ်. တလါစီဆှံန့ၣ်န့ၣ် လီၤမၢ်လီၤ. တလါစီဆှံအပူၤန့ၣ်န့ၣ် အိၣ်ဒီးမတၤလဲၣ်, အိၣ်ဒၣ်ဒီးတၢ်မၤလိအဘီ 10 န့ၣ်လီၤ. ဒီပုၢ်ဝဲၢ်သုဘၣ်သ့ၣ်ညါလီၤ. အဃိသတးန့ၣ် ဒီပုၢ်ဝဲၢ်တနီၤနီၤတဲဝဲဒၣ် ပမ့ၢ်နာ်အီၤကစၢ်ယ့ၣ်ၡူးခရံာ်န့ၣ် ပန့ၢ်ဘၣ်တၢ်မူအထူအယိာ်လီၤ. ပစူၢ်က့ၤနာ်က့ၤခရံာ်လံ ပဒိးဘျၢသးလၢထံလံ, ဒီးပမ့ၢ်နာ်အီၤကစၢ်ယ့ၣ်ၡူးခရံာ်န့ၣ်န့ၣ် ပကန့ၢ်ဘၣ်တၢ်မူအထူအယိာ်လီၤန့ၣ်န့ၣ် ဒီပုၢ်ဝဲၢ်တနီၤနီၤန့ၣ် တဲစ့ၢ်ကီးဝဲဒၣ်ဒ်န့ၣ်လီၤ. တဲဝဲဒၣ်လၢတၢ်သိၣ်တၢ်သီန့ၣ်တလိၣ်လၢၤဘၣ်. ကစၢ်ယွၤအတၢ်သိၣ်တၢ်သီန့ၣ်အိၣ်လီၤ ဒီပုၢ်ဝဲၢ်သ့ၣ်, သုဘၣ်သ့ၣ်ညါ ထံကီၢ်တဘ့ၣ်ဒီးတဘ့ၣ်န့ၣ်န့ၣ် အိၣ်ဒီးအတၢ်သိၣ်တၢ်သီအတၢ်ပၢတၢ်ပြးလီၤ. ကစၢ်ယွၤတဂၤန့ၣ် မ့ၢ်ယွၤလၢအသ့တၢ်လၢာ်ကစၢ်ဒီး တ့လီၤမူခိၣ်ဟီၣ်ခိၣ် တ့လီၤပီၣ်လဲၣ်ပီၣ်တြီၤ တ့လီၤပှၤကညီ တ့လီၤတၢ်မူလၢထံလၢခိလၢကလံၤန့ၣ်န့ၣ် အတၢ်သိၣ်တၢ်သီမ့ၢ်တအိၣ်ဘၣ်န့ၣ်န့ၣ် မ့ၢ်ကသ့စ့ၢ်ကီးဧါ, ဒီပုၢ်ဝဲၢ်သ့ၣ် မ့ၢ်ကသ့စ့ၢ်ကီးဧါ, မ့ၢ်ဧါ. အဃိသတးန့ၣ်န့ၣ် ပှၤဟီၣ်ခိၣ်ဖိမးန့ၣ်န့ၣ် တၢ်သိၣ်တၢ်သီအိၣ်ဝဲဒၣ်န့ၣ်န့ၣ် ယွၤန့ၣ်န့ၣ် အတၢ်သိၣ်တၢ်သီန့ၣ်န့ၣ် လီၤမၢ်ဝဲဒၣ်တန့ၢ်ဘၣ် သုဘၣ်သ့ၣ်ညါ. ပဝဲဒၣ်န့ၣ် ပဟဲအိၣ်လၢ USA လၢကီၢ်အမဲရကၤ အိၣ်ဒီးတၢ်သိၣ်တၢ်သီ, ပနီၣ်ကါန့ၣ်န့ၣ်န့ၣ် မ့ၢ်တုၤလၢ stop sign လွံၢ်ဘ့ၣ်န့ၣ်န့ၣ် stop sign န့ၣ်န့ၣ်န့ၣ် ပဘၣ်ပတုာ်လီၤ. ပမ့ၢ်တပတုာ်ဘၣ်န့ၣ်န့ၣ်န့ၣ် ပလံာ်မ့ၢ်ထံၣ်ဘၣ်န့ၣ်န့ၣ် ဃ့အီၣ်လီၤဝဲလီၤ ဟ့ၣ်ဝဲထံကဲးလီၤ. ဒီးပနီၣ်ကါန့ၣ်န့ၣ် မ့ၣ်အူမ့ၢ်ဂီၤန့ၣ် ပဘၣ်ပတုာ်လီၤ. ပမ့ၢ်တပတုာ်ဘၣ်န့ၣ်န့ၣ် ပမ့ၢ်လဲၤန့ၣ်န့ၣ်န့ၣ် ပလံာ်လူၤဝဲဒီး ပလံာ်အီၣ်လီၤဝဲ အိၣ်တၢ်သိၣ်တၢ်သီခဲလၢာ်လီၤန့ၣ် ပတဲဘၣ် လၢအဖုၣ်လီၤ. ပမၤတၢ်တမံၤမံၤန့ၣ်န့ၣ်န့ၣ် ပကဘၣ်လဲၤလၢတၢ်သိၣ်တၢ်သီဒီး ကဘၣ်အိၣ်ဒီးအ license ကဘၣ်ဘျီးဘၣ်ဒါ ထံကီၢ်တၢ်သိၣ်တၢ်သီမးန့ၣ်န့ၣ်န့ၣ် ပကပူၤဖျဲးလၢ ကွီၢ်လီၤ. အဃိသတးန့ၣ်န့ၣ် ကစၢ်ယွၤတၢ်သိၣ်တၢ်သီအံၤန့ၣ်န့ၣ် သုမ့ၢ်တတိၢ်န့ၢ်ဖံးဃာ် သုမ့ၢ်တလိၣ်ဘၣ်ဒီး သုမ့ၢ်နာ်ထဲကစၢ်ယ့ၣ်ၡူးခရံာ်တဂၤ သုကန့ၢ်ဘၣ်တၢ်အုၣ်က့ၤခီၣ်က့ၤန့ၣ်န့ၣ်န့ၣ် အဝဲန့ၣ်န့ၣ် တၢ်စူၢ်တၢ်နာ်ဝဲန့ၣ်န့ၣ် မ့ၢ်တၢ်စူၢ်တၢ်နာ်လၢအကမၣ်လီၤ. သုဘၣ်သ့ၣ်ညါ. ကဲ ပကကွၢ်လၢလံာ်စီဆှံပူၤတစဲးဖိဖဲ ပကထံၣ်န့ၢ်အီၤလၢလံာ်ယၤကိာ်အဆၢဒိၣ် 4 အဆၢဖိ 11 န့ၣ်န့ၣ် လံာ်ယၤကိာ်အဆၢဒိၣ် 4 အဆၢဖိ 11 တဲဝဲဖဲအံၤ, ဒီပုၢ်ဝဲၢ်သ့ၣ်ဧၢ, သုတစံးအၢစံးသီလိာ်သုသးတဂ့ၤ. ပှၤလၢအစံးအၢအဒီပုၢ်ဝဲၢ်ဒီး စံၣ်ညီၣ်အဒီပုၢ်ဝဲၢ်န့ၣ် စံးအၢတၢ်သိၣ်တၢ်သီ, ဒီးစံၣ်ညီၣ်တၢ်သိၣ်တၢ်သီလီၤ. ဒီးနမ့ၢ်စံၣ်ညီၣ်တၢ်သိၣ်တၢ်သီဒီး, နမ့ၢ်ပှၤစံၣ်ညီၣ်တၢ်, ဒီးတမ့ၢ်ဘၣ်ပှၤစူၢ်တၢ်သိၣ်တၢ်သီဘၣ်. အဝဲန့ၣ်ဝံၤလီၤ. ထံဧါ. ကစၢ်ယ့ၣ်ၡူးခရံာ်တအဲၣ်ဝဲဒၣ်လၢပဟးစံၣ်ညီၣ်ပဒီပုၢ်ဝဲၢ်ဘၣ်. ပတဘၣ်ဟးတဲအၢတဲသီ ပဒီပုၢ်ဝဲၢ်ပှၤလၢပခိၣ်ပဃၢၤဘၣ်. ပဒီပုၢ်ဝဲၢ်တဂၤန့ၣ်န့ၣ်န့ၣ် အမၤတၢ်ဘၣ်ကမၣ်န့ၣ်န့ၣ်န့ၣ် ပဘှီက့ၤအီၤန့ၣ်န့ၣ် အခွဲးအယာ်အိၣ် ဘၣ်ဆၣ်သနာ်က့ ပတဘၣ်စံၣ်ညီၣ်အီၤလၢတၢ်ကတိၤအဆူၣ်အကိၤ, တၢ်တဲအၢတဲသီ, ဒီးတၢ်ဟ့ၣ်အီၤတၢ်စံၣ်ညီၣ်လၢတၢ်ဒုးအီၤလၢဆိးပူၤထီၣ်ပူၤ ဒီးတၢ်တီၢ်အီၤထူအီၤ, တၢ်စံၣ်ညီၣ်ယါန့ၣ်န့ၣ် တမ့ၢ်ဘၣ်. ပတဘၣ်မၤဒ်န့ၣ်ဘၣ်. ဘၣ်မနုၤအဃိသတးလဲၣ်, ပမ့ၢ်စံၣ်ညီၣ်ပဒီပုၢ်ဝဲၢ်န့ၣ်န့ၣ် နၤန့ၣ်န့ၣ် နမ့ၢ်တၢ်မနုၤလဲၣ်. မ့ၢ်ယၤ, နမ့ၢ်ပှၤဟီၣ်ခိၣ်ဖိ, နမ့ၢ်ယွၤဖိမုၣ်ဖိခွါဒ်သိးသိးလီၤ. နကစံၣ်ညီၣ်နဒီပုၢ်ဝဲၢ်န့ၣ်န့ၣ် ကစၢ်ခရံာ်တအဲၣ်ဘၣ်. နမ့ၢ်စံၣ်ညီၣ်နဒီပုၢ်ဝဲၢ်လံလီၤန့ၣ်န့ၣ် တဲဝဲဒၣ် နမ့ၢ်ပှၤစံၣ်ညီၣ်တၢ်သိၣ်တၢ်သီ, နကဲထီၣ်လၢပှၤစံၣ်ညီၣ်တၢ်သိၣ်တၢ်သီလံ, ဒီးနမ့ၢ်ပှၤစံၣ်ညီၣ်တၢ်ဒီး တမ့ၢ်ဘၣ်ပှၤစူၢ်တၢ်သိၣ်တၢ်သီဘၣ်. ယၤ, အဃိသတးန့ၣ်န့ၣ် ကစၢ်ယွၤအတၢ်သိၣ်တၢ်သီ အတၢ်ဘျၢ အိၣ်ဝဲဒၣ်ဖဲတၢ်မၤလိအဘီ 10 ပူၤလီၤ. အဃိသတးန့ၣ်န့ၣ် တၢ်မၤလိအဘီ 10 န့ၣ်န့ၣ် နမ့ၢ်တတိၢ်နီၣ်ဖံးဃာ်အီၤဘၣ်ဒီး နမ့ၢ်မၤကမၣ်န့ၣ်န့ၣ် မ့ၢ်နမၤကမၣ်ကစၢ်ယွၤလီၤ. အဝဲန့ၣ်န့ၣ် ဘၣ်ဆၣ်သနာ်က့န့ၣ်န့ၣ် ပှၤတနီၤနီၤတဲဝဲဒၣ်ဟီ, တၢ်မၤလိအဘီ 10 တမ့ၢ်လၢကဆှၢပှၤဆူမူခိၣ်ဘီမုၢ်အပူၤဘၣ်, မ့ၢ်လီၤတံၢ်, တၢ်မၤလိအဘီ 10 တဆှၢပှၤလၢမူခိၣ်ဘီမုၢ်အပူၤဘၣ်. ဘၣ်ဆၣ်သနာ်က့ ပှၤလၢအကဆှၢပှၤလၢမူခိၣ်ဘီမုၢ်န့ၣ် မ့ၢ်ခရံာ်တဂၤလီၤ. ဘၣ်ဆၣ်သနာ်က့န့ၣ်န့ၣ်န့ၣ် ကစၢ်ခရံာ်တဲဝဲ, သးဟဲလၢဟီၣ်ခိၣ်ချၢအံၤန့ၣ်န့ၣ်န့ၣ် သးတဟဲမၤဟးဂီၤတၢ်သိၣ်တၢ်သီဘၣ်, သးဟဲမၤလၢထီၣ်ပှဲၤထီၣ်. နီၢ်ပကစးလဲၤဒီးဆူညါဖဲယၤကိာ်အဆၢဒိၣ် 3 န့ၣ်, ယၤကိာ်အဆၢဒိၣ် 3 အဆၢဖိ 14, 15 ပကွၢ်ဖဲတစဲးဖိ ယၤကိာ်အဆၢဒိၣ် 3 အဆၢဖိ 14, 15 န့ၣ်န့ၣ် တဲဝဲဖဲအံၤ, ဘၣ်ဆၣ်ဒီးသုမ့ၢ်အိၣ်ဒီးသးဆဲးအဲးအခၣ်, ဒီးတၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤဒီး, ပာ်သုသးကဖၢလၢဒီး ကတိၤတၢ်ကဘျံးကဘျၣ်ထီဒါတၢ်မ့ၢ်တၢ်တီတဂ့ၤ. အန့ၣ် 14 နီၤ. ဘၣ်ဆၣ်ဒီးသုမ့ၢ်အိၣ်ဒီးသးဆဲးအဲးအခၣ်ဒီးတၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤဒီး ပာ်သုသးကဖၢလၢဒီးကတိၤတၢ်ကဘျံးကဘျၣ်ထီဒါတၢ်မ့ၢ်တၢ်တီတဂ့ၤ. ကဲ, ထီဒါတၢ်မ့ၢ်တၢ်တီ, အန့ၣ်န့ၣ်န့ၣ် တၢ်မၤလိဘီ 10 ပာ်ယၤ, တၢ်မၤလိဘီ 10 န့ၣ်န့ၣ် တဲဝဲဒၣ် ဟုၣ်တၢ်တဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, အုၣ်နသးကဘျံးကဘျၣ်ပှၤလၢနဃၢၤအဂ့ၢ်တဂ့ၤ မ့ၢ်ယၤ, ပကဘၣ်အိၣ်မူလၢတၢ်လဲၣ် တၢ်မ့ၢ်တၢ်တီလီၤမ့ၢ်ယၤ. နသုမ့ၢ်သးဆဲးအဲးလိာ်သး, နသုသးမ့ၢ်အိၣ်ဒီးအသးလၢအခၣ်, သုမ့ၢ်ပာ်ကဖၢလၢသုသး, သုသးမ့ၢ်ဆဲးအဲးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ်, တဲဝဲဒၣ်ဖဲအံၤ, သုတမၤထီဒါ တဲဝဲဒၣ်ဖဲအံၤ, သုတကတိၤကဘျံးကဘျၣ်ထီဒါတၢ်မ့ၢ်တၢ်တီတဂ့ၤ. ပကဘၣ်တဲဒၣ်လၢတၢ်မ့ၢ်တၢ်တီ, သုတဘၣ်ကတိၤတၢ်ကဘျံးကဘျၣ်ဘၣ်. သုမ့ၢ်ကတိၤတၢ်ကဘျံးကဘျၣ်န့ၣ်န့ၣ် မ့ၢ်သုမၤကမၣ်ကစၢ်ယွၤတၢ်သိၣ်တၢ်သီလၢတၢ်မၤလိအဘီ 10 အပူၤလီၤ. 15, အဆၢဖိ 15, တၢ်န့ၣ်တမ့ၢ်ဘၣ်, တၢ်န့ၣ်တမ့ၢ်ဘၣ်တၢ်ကူၣ်သ့ကူၣ်ဘၣ်လၢအဟဲလီၤလၢထးန့ၣ်ဘၣ်. မ့ၢ်အဘၣ်ဃးဒီးဟီၣ်ခိၣ်ဒီးပှၤကညီအသးဒီးတၢ်ဝံတၢ်နါတဖၣ်န့ၣ်လီၤ. နသုမ့ၢ်တဲလံၣ်တဲလီတၢ်, သုမ့ၢ်ကတိၤတၢ်ကဘျံးကဘျၣ်, အန့ၣ်န့ၣ်န့ၣ် ဘၣ်ထွဲလိာ်သးဒီးနၤဒီး တၢ်မၤလိအဘီ 10 လီၤ. သုတဘၣ်ဃးဒီး တၢ်ကူၣ်ဘၣ်ကူၣ်သ့လၢဟဲလီၤလၢမူခိၣ်ဘၣ်, တမ့ၢ်ကစၢ်ယွၤအတၢ်ကူၣ်သ့ဘၣ်, မ့ၢ်တၢ်ဝံတၢ်နါအသးအိၣ်လၢသုပူၤအဃိသတး သုဘၣ်သ့ၣ်ညါလီၤသုသးဖဲန့ၣ်ထံထံလီၤ. ပကလဲၤဒီးဆူမဲာ်ညါတဆၢကဒီး, ပကထံၣ်န့ၢ်အီၤလၢယၤကိာ်အဆၢဒိၣ် 2 အဆၢဖိ 17 တုၤလၢ 26 န့ၣ်န့ၣ် ကကွၢ်လံ. ယၤကိာ်အဆၢဒိၣ် 2 အဆၢဖိ 17 တုၤလၢ 26 န့ၣ်န့ၣ် 17 န့ၣ် ပကထံၣ်န့ၢ်အီၤဖဲအံၤ, ဒ်န့ၣ်အသိးတၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး, မ့ၢ်တၢ်သံလၢအကစၢ်ဒၣ်ဝဲလီၤ. 17 နီၤ, တိၢ်နီၣ်ဂၤဒီပုၢ်ဝဲၢ်သ့ၣ်, တဲ, ဒ်န့ၣ်အသိးတၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး, မ့ၢ်တၢ်သံလၢကစၢ်ဒၣ်ဝဲလီၤ. နသုတဲဝဲဒၣ် ယၤအံၤယကဲပှၤခရံာ်ဖိလီၤ, ယနာ်အီၤကစၢ်ယ့ၣ်ၡူးခရံာ်လီၤ. ယနာ်အီၤကစၢ်ယ့ၣ်ၡူးခရံာ်အဃိန့ၣ် ယကက့ၤဘၣ်လၢမူခိၣ်ဘီမုၢ်လီၤ. သးစီဆှံတဲဒၣ်ဒီးယၤလီၤ, သုကတဲမ့ၢ်ဧါ. ဘီၣ်ဒံးဒီပုၢ်ဝဲၢ်သ့ၣ်, ဖးအါထီၣ်သုလံာ်စီဆှံ, မၤလိအါထီၣ်ကစၢ်ယွၤကလုၢ်ကထါ. ဖဲအံၤ, ဒ်န့ၣ်အသိးတၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး မ့ၢ်တၢ်သံလၢကစၢ်ဒၣ်ဝဲလီၤ. နနာ်ကစၢ်ခရံာ်, နမ့ၢ်တမၤထွဲအတၢ်သိၣ်တၢ်သီအတၢ်ဘျၢဘၣ်န့ၣ်န့ၣ်, မ့ၢ်နသံ, မ့ၢ်နမၤသံလီၤနကစၢ်သးလီၤ. တိၢ်နီၣ်ဂၤ, ပဒီပုၢ်ဝဲၢ်ခရံာ်ဖိတနီၤနီၤ, တဲဝဲဒၣ်လၢသးစီဆှံဟဲလီၤတဲတၢ်ဒီးအီၤ ဒ်အံၤဒ်နုၤ, မ့ၢ်ယသးစီဆှံကတိၤတၢ်အီၤ, သးစီဆှံမ့ၢ်တဲတၢ်ဒီး, ပမ့ၢ်နာ်အီၤကစၢ်ယ့ၣ်ၡူးခရံာ်န့ၣ် ပကက့ၤဘၣ်လၢမူခိၣ်ဘီမုၢ်ကအံၤကနုၤ, တၢ်လၢလံာ်စီဆှံန့ၣ်န့ၣ် သုတဘၣ်ကွၢ်အီၤထဲတဆၢဘၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သု, သုကဘၣ်ထိၣ်သတြီၤခဲလၢာ်လီၤ, သုကဘၣ်ကွၢ်တၢ်ကွဲးသးလံာ်စီဆှံအသီဒီးအလီၢ်လံၤခဲလၢာ်န့ၣ်န့ၣ် မ့ၢ်ယွၤဘၣ်တၢ်ကွဲးအီၤလၢသးစီဆှံ မ့ၢ်ဝဲဒၣ်ယွၤကလုၢ်ကထါလီၤ. ဒီးသုကကွၢ်တခီတၢၢ်လၢ ယနာ်အီၤကစၢ်ယ့ၣ်ၡူးခရံာ်ဝဲ ယဒိးဘျၢသးလၢထံဝဲ ယကက့ၤဘၣ်မူခိၣ်ဘီမုၢ်လီၤန့ၣ်, ဆိကမိၣ်ဒိၣ်လီၤနသးတဂ့ၤ, နကတုၤလၢတၢ်ဟးဂီၤ, နကတုၤလၢတၢ်ဟးဂီၤ. ကဲ, ဖးပၠးသုတဝီဒီး, ယၤကိာ်အဆၢဒိၣ် 2 အဆၢဖိ 17 န့ၣ်တဲဝဲ, ဒ်န့ၣ်အသိးတၢ်နာ်မ့ၢ်တအိၣ်ဘၣ်ဒီးတၢ်မၤဒီး မ့ၢ်တၢ်သံလၢကစၢ်ဒၣ်ဝဲလီၤ. နဘၣ်နာ်ကစၢ်ခရံာ်ယဲ, နဘၣ်မၤတၢ်မၤယဲ. အတၢ်သိၣ်တၢ်သီတၢ်ဘျၢဒီးအတၢ်ဖံးတၢ်မၤသ့ၣ်တဖၣ်နဘၣ်မၤယဲ. ကဲခံ, 18, ဘၣ်ဆၣ်ဒီးပှၤတဂၤဂၤကစံး, နဲဒၣ်အံၤနအိၣ်ဒီးတၢ်နာ်, ယဲဒၣ်ယအိၣ်ဒီးတၢ်မၤလီၤ. တၢ်မၤတအိၣ်ဘၣ်ဒီး ဒုးနဲၣ်ယၤလၢတၢ်နာ်တက့ၢ်. ဒီးယကဒုးနဲၣ်နၤယတၢ်နာ်လၢယမၤတၢ်အဃိလီၤ. ယၤ, ကဲနနာ်ကစၢ်ယ့ၣ်ၡူးခရံာ်လံမ့ၢ်ယၤ, တၢ်လၢကစၢ်ယ့ၣ်ၡူးခရံာ်တအဲၣ်ဘၣ်, တၢ်လၢကစၢ်ယ့ၣ်ၡူးခရံာ်တြီဝဲတၢ်ဝဲန့ၣ်ဝဲန့ၣ် မ့ၢ်နမၤထွဲယၤ. ကဲ, နနာ်လံ နမ့ၢ်မၤထွဲန့ၣ်န့ၣ်, နမ့ၢ်ပှၤလၢ 100% လီၤ. နနာ်လံ နမ့ၢ်တမၤထွဲဘၣ်န့ၣ်န့ၣ်, 0% လီၤ. ကဲဂ့ၤလံ ပကလဲၤဒီး 19, နနာ်လၢယွၤအိၣ်တဂၤဃီလီၤ. နမၤတၢ်ဂ့ၤလီၤ. တၢ်နါတဖၣ်စ့ၢ်ကီး, တၢ်နါတဖၣ်စ့ၢ်ကီး နာ်တၢ်ဒီးကနိးကစုာ်လီၤ. ယၤ, တၢ်နါတဖၣ်နာ်စ့ၢ်ကီးတၢ်ဒီးကနိးကစုာ်လီၤ. မ့ၢ်ယၤ ခဲကနံၣ်အံၤန့ၣ် နတဲလၢယွၤအိၣ်တဂၤဃီလီၤ. ကစၢ်ခရံာ်တဂၤအဃိမးန့ၣ်န့ၣ် က့ၤဘၣ်မူခိၣ်ဘီမုၢ် ပ ပကဒိးဘျၢသးထံ ပကဲဘၣ်ခရံာ်ဖိပှၤလၢ တဘျၢဘၣ်ထံဘၣ်န့ၣ် တန့ၢ်ဘၣ်မူခိၣ်ဘီမုၢ်ဘၣ် မ့ၢ်ဧါ. သုတဲမ့ၢ်ဧါ, သုနာ်အီၤကစၢ်ခရံာ်ဝဲန့ၣ် သုဆိကမိၣ်လၢကစၢ်ခရံာ်ကက့ၤကိးနၤ သုဆူမူခိၣ်ဘီမုၢ်လံန့ၣ်, ကဲ, တၢ်နာ်န့ၣ် ကဘၣ်အိၣ်ဒီးတၢ်မၤ, တၢ်မၤမ့ၢ်တအိၣ်ဘၣ်န့ၣ် တၢ်ကလီကလီလီၤ. ကဲဖဲအံၤန့ၣ် တဲဝဲဒၣ်, နနာ်လၢယွၤအိၣ်တဂၤဃီလီၤ. နမၤတၢ်ဂ့ၤလီၤ. ကဲ, နဆိကမိၣ်လၢယွၤအိၣ်တဂၤဃီ နပာ်သးနမၤတၢ်ဂ့ၤလီၤမ့ၢ်ဧါ. ဘၣ်ဆၣ်သနာ်က့န့ၣ်န့ၣ် တၢ်နါတဖၣ်နာ်စ့ၢ်ကီးတၢ်ဒီးကနိးကစုလီၤ. တၢ်ဝံတၢ်နါမုၣ်ကီၤလံၢ်နာ်က့သ့ၣ်န့ၣ် အနာ်ကစၢ်ယွၤယဲၢ်, ဒီပုၢ်ဝဲၢ်သ့ၣ်, တၢ်ဝံတၢ်နါမုၣ်ကီၤလံၢ်န့ၣ် အနာ်ကစၢ်ယွၤယဲၢ်, ဘၣ်ဆၣ်သနာ်က့ အတမၤထွဲဒၣ်ဘၣ် မ့ၢ်ဧါ. နတဲလၢနနာ်ကစၢ်ခရံာ်ဒီး နဒိးဘျၢသးလၢထံဝံၤလံ, နဆိကမိၣ်နကက့ၤမူခိၣ်ဘီမုၢ်န့ၣ်န့ၣ် ဘၣ်ဒဲးဖးယံာ်ဒဲး ကျဲးစၢးအါဘၣ်ဒဲး ဘၣ်ဒဲးဖးယံာ်ဘၣ်ဒဲး. ကဲပကစးလဲၤလီၤလၢ အဆၢဖိ 20 နၤ, 20 န့ၣ်တဲဝဲဒ်လဲၣ်, ဘၣ်ဆၣ်ဒီးပှၤတဂိာ်တသီၣ်ဘၣ်တဂၤဧၢ, တၢ်မၤတဖၣ်တအိၣ်ဘၣ်ဒီးတၢ်နာ် မ့ၢ်တၢ်သံန့ၣ် တၢ်မိၣ်သ့ၣ်ညါဘၣ်နသးစ့ၢ်ကီးဧါ. တိၢ်နီၣ်ဃာ်, ပှၤလၢအပာ်လီၤသးလၢအနာ်ကစၢ်ယ့ၣ်ၡူးခရံာ်ဒီး တလူၤထွဲတၢ်သိၣ်တၢ်သီဘၣ်တဂၤလၢ်လၢ်န့ၣ်န့ၣ် လံာ်စီဆှံကိးလၢပှၤတဂိာ်တသီၣ်ဘၣ်. လံာ်စီဆှံကိးဒၣ်လၢပှၤတဂိာ်တသီၣ်ဘၣ်. နပာ်လီၤသးလၢနနာ်အီၤကစၢ်ခရံာ် နတမၤထွဲတၢ်သိၣ်တၢ်သီတၢ်ဘျၢ, လံာ်စီဆှံကိးဒၣ်လၢ ပှၤတဂိာ်တသီၣ်ဘၣ်တဂၤ သ့ၣ်ဧၢ, ပှၤတဂိာ်တသီၣ်ဘၣ်တဂၤဧၢ, တၢ်မၤတဖၣ်တအိၣ်ဘၣ်ဒီးတၢ်နာ်မ့ၢ်တၢ်သံန့ၣ် တၢ်မိၣ်သ့ၣ်ညါဘၣ်နသးစ့ၢ်ကီးဧါ. နနာ်တၢ် နမ့ၢ်တမၤဘၣ်န့ၣ်န့ၣ် မ့ၢ်တၢ်သံလီၤ. တၢ်သံအခီပညီန့ၣ်မနုၤလဲၣ်, တၢ်လၢတၢ်သံစံးဒၣ်န့ၣ် မ့ၢ်တၢ်ဒဲးဘးလီၤ. တိၢ်နီၣ်ဂၤ, ကဲ 21 ပကစးလဲၤလၢ အဆၢဖိ 21 ဒီး ယၤကိာ်အဆၢဒိၣ် 2 အဆၢဖိ 21 တဲဝဲ, ပပၢ်စီၤအၤဘြၤဟၣ် ပာ်ထီၣ်အဖိခွါစီၤအံၤစဲးလၢတၢ်လုၢ်လီၢ်အဖီခိၣ်, တၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိတမ့ၢ်ဘၣ်ဧါ. 22, နထံၣ်လၢတၢ်နာ်မၤဃုာ်ဒီးတၢ်မၤတဖၣ်ဒီး တၢ်နာ်လၢထီၣ်ပှဲၤထီၣ်လၢတၢ်မၤတဖၣ်တမ့ၢ်ဘၣ်ဧါ. ယၤ က့ၤကွၢ်ကဒါဝဲစီၤအၤဘြၤဟၣ် အဖိခွါအိၣ်တဂၤလီၤ စီၤအံၤစဲး, မ့ၢ်ယၤအဖိခွါန့ၣ်န့ၣ် ဘၣ်သးအဖိဖိတအိၣ်ဘၣ်. အမါန့ၣ်ဃ့ဘါထုကဖၣ်တၢ်တပှၢ်ပှၢ်, ဒီးဖိခွါအိၣ်ဖျဲၣ်စီၤအံၤစဲးဒီး ဒိၣ်ထီၣ်ပိာ်ခွါဂ့ၤဂ့ၤဖိ, ဒိၣ်ထီၣ်နီၢ်ဆံးဆံးဖိ, ဒီးဘျ့ကပုာ်လုာ်ဖိမ့ၢ်ဧါ, ကစၢ်ယွၤမၤကွၢ်အီၤ နကဘၣ်လဲၤလုၢ်ထီၣ်နဖိခွါစီၤအံၤစဲးလီၤန့ၣ်န့ၣ်, လဲၤထီၣ်ဝဲဒၣ်ဆူ ကစၢၢ်မိၤရံယၤဒီခိၣ်န့ၣ်န့ၣ်န့ၣ်, လဲၤလုၢ်ထီၣ်အဖိခွါစီၤအံၤစဲးဒီး ကစၢ်ယွၤတဲအီၤလၢ စီၤအၤဘြၤဟၣ်ဧၢ, ဖိသၣ်န့ၣ် တၢ်ဒဲးဘးတအိၣ်ဘၣ် မၤသံအီၤတဂ့ၤ, ယနာ်လၢ နအဲၣ်ယၤဒီးနပျံၤယၤလီၤမ့ၢ်ဧါ. အဃိသတးန့ၣ်န့ၣ် စီၤအၤဘြၤဟၣ်န့ၣ်န့ၣ်န့ၣ် အဲၣ်ယွၤပျံၤယွၤဒီး နာ်ယွၤဒီး ကစၢ်ယွၤမၢအီၤဒီးမၤဝဲဒၣ်. တိၢ်နီၣ်ဂၤ, တၢ်နာ်န့ၣ် ကဘၣ်အိၣ်ဒီးတၢ်မၤ, အဃိသတးန့ၣ်န့ၣ်န့ၣ် စီၤအၤဘြၤဟၣ်န့ၣ်န့ၣ် လံာ်စီဆှံပူၤ ကစၢ်ယွၤကိးလၢ တၢ်နာ်အပၢ် တိၢ်နီၣ်ဂၤ, အဃိသတးန့ၣ်န့ၣ် နသုတဲလၢနသုအဲၣ်ကစၢ်ယွၤ, နသုမ့ၢ်တမၤထွဲ ကစၢ်ယွၤတၢ်သိၣ်တၢ်သီတၢ်ဘျၢလၢမ့ၢ်တၢ်မၤလိာ်အဘီတဆံ သုမ့ၢ်တနာ်ဘၣ် သုမ့ၢ်တဲလၢကစၢ်ခရံာ်ဟဲလီၤတူၢ်သံသး ဝံၤလံတၢ်ပၢ်န့ၣ်တအိၣ်လၢၤဘၣ်တလိၣ်လၢၤဘၣ်န့ၣ်န့ၣ်န့ၣ် အဝဲန့ၣ်န့ၣ် မ့ၢ်တၢ်သံလၢနကစၢ်အဂီၢ်လီၤ. တိၢ်နီၣ်ဂၤ 100 ပၢၢ်ပှဲၤပှဲၤလီၤ. ကဲဆၢဖိ 23, 23 န့ၣ်န့ၣ်, ဒီးလံာ်န့ၣ် လၢထီၣ်ပှဲၤထီၣ်လၢ အစံးဝဲဒၣ် စီၤအၤဘြၤဟၣ်နာ်ယွၤဒီး တၢ်ပာ်ကဲလၢတၢ်တီတၢ်လိၤလၢအဂီၢ်, ဒီးတၢ်ကိးအီၤလၢယွၤအတံၤသကိးလီၤ. ဖဲန့ၣ်န့ၣ် 1 မိၤၡ့ ဆၢဒိၣ် 15 အဆၢဖိ 6, ယၡါယၤ, ဝံယၡါယၤ ဆၢဒိၣ် 41 အဆၢဖိ 8, ဖဲန့ၣ်သုထံၣ်ဘၣ်လီၤ. စီၤအၤဘြၤဟၣ်န့ၣ်န့ၣ် နာ်ယွၤ အဲၣ်ယွၤ, ဒီးယွၤမၢအီၤဒီးမၤထွဲအဃိသတးန့ၣ် ဘၣ်တၢ်ကိးလၢယွၤတံၤသကိး မ့ၢ်ဧါ. ကဲဂ့ၤလံ 24, 24 န့ၣ်န့ၣ်န့ၣ်, မၤသးဒ်န့ၣ်ဒီး သုထံၣ်လၢပှၤကညီဘၣ်တၢ်ပာ်တီပာ်လိၤအီၤလၢ တၢ်မၤတဖၣ်အဃိဒီး တမ့ၢ်ဘၣ်ထဲလၢတၢ်နာ်အဃိဘၣ်. ဒီပုၢ်ဝဲၢ်သ့ၣ်ဧၢ, 24 န့ၣ်န့ၣ်, မၤသးဒ်န့ၣ်ဒီး သုထံၣ်လၢပှၤကညီဘၣ်တၢ်ပာ်တီပာ်လိၤအီၤလၢ တၢ်မၤတဖၣ်အဃိဒီး တမ့ၢ်ဘၣ်ထဲလၢတၢ်နာ်အဃိဘၣ်. နသုတဲလၢယနာ်ကစၢ်ယ့ၣ်ၡူးခရံာ်လီၤ. သုဆိကမိၣ်ယနာ်ကစၢ်ယ့ၣ်ၡူးခရံာ်လံ ယဒိးဘျၢသးလၢထံလံ. ကဲ, နကက့ၤအိၣ်မူခိၣ်ဘီမုၢ်န့ၣ်န့ၣ်, ဘၣ်ဘၣ်လိၣ်တဖးယံၤဖိန့ၣ် ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, အဝဲန့ၣ်န့ၣ်န့ၣ်, ကဲ, မၤသးဒ်န့ၣ်ဒီး သုထံၣ်လၢပှၤကညီဘၣ်တၢ်ပာ်တီပာ်လိၤအီၤလၢတၢ်မၤတဖၣ်လီၤ. ကစၢ်ယွၤအတၢ်ဖံးတၢ်မၤ တၢ်တီတၢ်လိၤ တၢ်သိၣ်တၢ်သီသ့ၣ်တဖၣ်န့ၣ် ပဘၣ်မၤ ဒ်သိးထံကီၢ်တဘ့ၣ်ဒီးတဘ့ၣ်အိၣ်ဒီးအတၢ်သိၣ်တၢ်သီအသိးဒီးပှၤမၤထွဲဝဲအသိးန့ၣ်န့ၣ်န့ၣ် ကစၢ်ယွၤအတၢ်သိၣ်တၢ်သီနာ်က့ ပဘၣ်မၤထွဲယဲလီၤ. မ့ၢ်ဧါ. အဃိသတးန့ၣ်န့ၣ်န့ၣ် တမ့ၢ်ဘၣ်ထဲလၢတၢ်နာ်အဃိဘၣ်. နနာ်လဲၤလဲၤလီၤဒ်နမ့ၢ်တမၤဘၣ်ဒ်တၢ် ပှၤအီသံးဖိတဂၤမးနာ်ယွၤဒံးဧါ. ပှၤအီသံးဖိတဂၤမးန့ၣ် အနာ်ယွၤဒံး မ့ၢ်ဧါ. အဃိသတးန့ၣ်န့ၣ်န့ၣ် သုဘၣ်ဆိကမိၣ်မဲာ်ထံ 25, ဒီးဒ်န့ၣ်အသိး ဃဲသဲမုၣ်နီၢ်ရၤဃးလၢယၤတူၢ်လိာ်ကလူးတဖၣ်ဒီး မၢအက့ၤက့ၤကျဲတဘိဒၣ်, ဒီး ဘၣ်စ့ၢ်ကီးတၢ်ပာ်တီပာ်လိၤအီၤလၢတၢ်မၤတဖၣ်အဃိတမ့ၢ်ဘၣ်ဧါ, ကဲသ့ၣ်နီၣ်ထီၣ်အံၤ ဃဲသဲမုၣ်နီၢ်ရၤဃး တဘျီအခါ တဘျီအခါန့ၣ်န့ၣ် ဃဲသဲမုၣ်နီၢ်ရၤဃးပာ်ခူသူၣ်ဝဲဒၣ် အဝဲ ပှၤအံၣ်စရ့လးဖိလၢလဲၤကွၢ်ဟုၣ်ဒၣ်လၢပှၤလဲၤထီၣ်ဒုးဝ့ၢ်ယရံၤဃိန့ၣ်န့ၣ်, မ့ၢ်ဧါ, ဖဲန့ၣ်ဆၢကတီၢ်န့ၣ်န့ၣ် လဲၤကွၢ်ဟုၣ်ဒၣ်န့ၣ်န့ၣ် ဃဲသဲမုၣ်နီၢ်ရၤဃးပာ်ခူသူၣ်ဝဲဒၣ် အဝဲ စီၤမိၤၡ့အပှၤလၢလဲၤကွၢ်ဟုၣ်ဒၣ်သ့ၣ်တဖၣ်န့ၣ်န့ၣ်, ဘၣ်မနုၤအဃိသတးလၢအဝဲပာ်ခူသူၣ်ဝဲဒၣ်လဲၣ်န့ၣ်န့ၣ် ခီဖျိသးလၢအဝဲနာ်ဝဲဒၣ်လၢ အဝဲနာ်ဝဲဒၣ်လၢ ပှၤအံၣ်စရ့လးဖိမ့ၢ်ဟဲဒုးဝဲဒၣ်ဝ့ၢ်ယရံၤဃိန့ၣ် ဝ့ၢ်ယရံၤဃိန့ၣ်န့ၣ် ကလီၤပှီၢ်ဒီးပှၤကသံလီၤ. အဝဲနာ်ဝဲဒၣ်သပှၢ်တၢၢ်လီၤ. အဝဲနာ်ဝဲအဃိသတးန့ၣ်န့ၣ် အဝဲထံၣ်ဒၣ်လၢ ပှၤလူၤဝဲဒၣ်တၢ်မဲာ်ချံလၢလဲၤကွၢ်ဟုၣ်ဒၣ်သ့ၣ်တဖၣ်အံၤန့ၣ်န့ၣ် အဝဲပာ်ခူသူၣ်ဝဲဒၣ်လီၤ. အဝဲနာ်ဒၣ်ဒီးအဝဲအိၣ်ဒီးတၢ်မၤအဃိသတးန့ၣ်န့ၣ် နီၢ်ရၤဃး ပူၤဖျဲးလီၤ. န့ၢ်ဘၣ်တၢ်အုၣ်က့ၤခီၣ်က့ၤစ့ၢ်ကီးလီၤ. ဒီပုၢ်ဝဲၢ်သ့ၣ် သုဘၣ်သ့ၣ်ညါမ့ၢ်ထံ ကဲ ပကကွၢ်ဒီး 26, ယၤကိာ်အဆၢဒိၣ် 2 ဆၢဖိ 26 န့ၣ်န့ၣ် တဲဝဲ, အဂ့ၢ်ဒ်အံၤ, ဒ်နီၢ်ခိတအိၣ်ဘၣ်ဒီးသးန့ၣ် မ့ၢ်တၢ်သံအသိးန့ၣ်, တၢ်နာ်တအိၣ်ဘၣ်ဒီးတၢ်မၤတဖၣ်မ့ၢ်တၢ်သံစ့ၢ်ကီးဒ်န့ၣ်အသိးလီၤ. ဒီပုၢ်ဝဲၢ်သ့ၣ်တဲဝဲ, အဂ့ၢ်ဒ်အံၤ, နီၢ်ခိတအိၣ်ဘၣ်ဒီးသး ပနီၢ်ခိဒီတဂၤညါအံၤန့ၣ် ပသးသမူမ့ၢ်တအိၣ်ဘၣ်န့ၣ် မ့ၢ်တၢ်သံဒီးဘၣ်တၢ်လဲၤခူၣ်လီၤပှၤလၢတၢ်သွၣ်ခိၣ်အပူၤလီၤ. မ့ၢ်ဧါ, ပနီၢ်ခိအံၤန့ၣ်န့ၣ် ခဲကနံၣ်အံၤန့ၣ် ပသးအိၣ်န့ၣ် ပတဲတၢ်သ့ ပနံၤသ့ ပဟီၣ်သ့ ပဂဲၤကလံၣ်သ့ မ့ၢ်ဧါ. ပနီၢ်ခိအံၤန့ၣ် သးမ့ၢ်တအိၣ်လၢပပူၤဘၣ်န့ၣ်န့ၣ် မ့ၢ်ပသံလီၤ. ဒီးဘၣ်တၢ်လဲၤခူၣ်လီၤပှၤလၢတၢ်သွၣ်ခိၣ်အပူၤလီၤ. ကဲဂ့ၤလံ တၢ်နာ်တအိၣ်ဘၣ်ဒီးတၢ်မၤတဖၣ်မ့ၢ်တၢ်သံဒ်န့ၣ်အသိးစ့ၢ်ကီးလီၤ. နနာ်ကစၢ်ယ့ၣ်ၡူးခရံာ်လံ နစူၢ်က့ၤနာ်က့ၤခရံာ် နဒိးဘျၢနသးလၢထံ တၢ်သိၣ်တၢ်သီတၢ်ဘျၢတၢ်မၤလၢနကဘၣ်မၤသ့ၣ်တဖၣ်အံၤန့ၣ် နမ့ၢ်တမၤဘၣ်အံၤန့ၣ်န့ၣ် မ့ၢ်နသံလၢနီၢ်သးတပၤစ့ၢ်ကီးတလူၢ်ကူလီၤ. အဝဲန့ၣ်တပူၤဘၣ် တိၢ်နီၣ်ဃာ် ကဲပကစးလဲၤဒီး လံာ်စီဆှံအသီလၢအဆၢအိၣ်န့ၣ်ဒီဒူၣ်န့ၣ် ဒီပုၢ်ဝဲၢ်သ့ၣ်, ပှၤလၢအတစူၢ် ပှၤလၢအပာ်လီၤသးလၢအနာ်အီၤကစၢ်ခရံာ်လၢသးစီဆှံဟဲလီၤတဲဒၣ်ဒီးအီၤ လၢအသးပူၤတဖၣ်န့ၣ်န့ၣ်န့ၣ် သးစီဆှံမ့ၢ်အိၣ်လၢနသုပူၤန့ၣ်န့ၣ် ကွၢ်အါထီၣ်လံာ်စီဆှံဒီး မၤလိအါထီၣ် တမ့ၢ်လၢပတဲအၢတဲသီလိာ်သးဘၣ်, ပဟ့ၣ်ဂံၢ်ဟ့ၣ်ဘါလိာ်သးလၢတၢ်မ့ၢ်တၢ်တီလီၤ. ပဆၢမုၢ်လၢ်လၢသုကသ့ၣ်ညါတၢ်မ့ၢ်တၢ်တီအဃိ ပဟ့ၣ်ဂံၢ်ဟ့ၣ်ဘါနသုလီၤ. တမ့ၢ်လၢပတဲအၢတဲသီတၢ်ဘူၣ်တၢ်ဘါ တၢ်ကရၢကရိနီတဖုဘၣ်. ပမ့ၢ်တဲအၢတဲသီ ပမ့ၢ်စံၣ်ညီၣ်ပှၤလၢပဃၢၤန့ၣ်န့ၣ် မ့ၢ်ပတစူၢ်ဘၣ်တၢ်သိၣ်တၢ်သီဘၣ်လီၤ. မ့ၢ်ကီးပမၤလိဘၣ်ဝဲဒၣ်လၢယၤကိာ်အဆၢဒိၣ် 4 အဆၢဖိ 11 န့ၣ်န့ၣ် ပကလဲၤဒီးလၢလံာ်စီဆှံအသီလၢ အဂၤတဆၢကဒီး ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပှၤယဲဒၣ်ဒီး ပှၤမ့ၢ်အဲၣ်ဒိးသ့ၣ်ညါအါလံာ်စီဆှံ ယဲယသိၣ်လိမုာ်ယဲ, ယဲယစံၣ်တဲၤတဲလီၤတၢ်မုာ်မးယဲ, ယတကဲသရၣ်ဒိၣ်ဘၣ်, ယတသ့လံာ်သ့လဲၢ်ပတီၢ်တအိၣ်ဘၣ်, ဘၣ်ဆၣ်သနာ်က့ ကစၢ်ယွၤဟ့ၣ်ယၤသးစီဆှံယဲနၤ, သးစီဆှံလၢကစၢ်ယွၤဟ့ၣ်လီၤယၤအံၤန့ၣ်န့ၣ် ယအဲၣ်ဒိးဒ်သိး ကစၢ်ယွၤဟ့ၣ်ပှၤအါဂၤသးစီဆှံအသိးန့ၣ်န့ၣ် ပှၤအါဂၤပာ်ဖျါထီၣ်ဝဲအသိး ယဲဒၣ်ယအဲၣ်ဒိးပာ်ဖျါထီၣ် ကစၢ်ယွၤတၢ်မ့ၢ်တၢ်တီလၢဟ့ၣ်ယၤသးစီဆှံယဲနၤ, သနာ်က့န့ၣ် ပှၤဒိကနၣ်ဖိသ့ၣ်တဖၣ်ဒီး သုကနၣ်ကွၢ်ယၢ်ပာ်ယၢ်ပာ် သုပဲာ်ထံနီၤဖးဒီး သုကွဲးနီၣ်လံာ်စီဆှံအခိၣ်ဒီး သုက့ၤဃုလ့ၣ်လၤကွၢ်အီၤ မ့ၢ်လီၤတံၢ်လီၤဆဲးမ့ၢ်ဧါ. ကဲမးသဲအဆၢဒိၣ် 7 အဆၢဖိ 21, ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်ကလဲၤနုာ်ဆူမူခိၣ်အဘီအမုၢ်ကိးဂၤဒဲးဘၣ်, မ့ၢ်ထဲပှၤလၢအမၤဖဲဒၣ်ယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. ပှၤလၢအစံးဘၣ်ယၤ ကစၢ်ဧၢ, ကစၢ်ဧၢ, ကစၢ်ယ့ၣ်ၡူးခရံာ်ကစၢ်တဲဝဲဒၣ်, တမ့ၢ်လၢကလဲၤနုာ်လီၤဘၣ်လၢမူခိၣ်ဘီမုၢ်ကိးဂၤဒဲးဘၣ်, မ့ၢ်ထဲဒၣ်ပှၤလၢအမၤဝဲဖဲယပၢ်အိၣ်လၢမူခိၣ်အသးန့ၣ်ဧိၤလီၤ. နသုကိးထီၣ်ကစၢ်ဧၢ, ကစၢ်ဧၢ, ယအဲၣ်နၤအံၤ ကစၢ်အံၤမ့ၢ်ဧါ. နသုမၤတၢ်မ့ၢ်တဘၣ်ကစၢ်ယွၤအသးလၢမူခိၣ်ဘၣ်န့ၣ်န့ၣ် လ့ၤတက့ၤသုကနုာ်လီၤဘၣ်ဆူမူခိၣ်ဘီမုၢ်ပူၤန့ၣ်န့ၣ် ဘၣ်ဖးယံာ်ဒံး. အဃိသတးန့ၣ် ကျဲးစၢးအါထီၣ်ဒီပုၢ်ဝဲၢ်သးဘိခဲလၢာ်သ့ၣ်သုဧၢ, ပအဲၣ်ဘၣ်နသုအဃိဒီး ပတဲဘၣ်နသုလီၤ. ပမ့ၢ်တအဲၣ်ဘၣ်နသုဘၣ်န့ၣ်န့ၣ် တၢ်သ့ၣ်တဖၣ်အံၤန့ၣ်န့ၣ် ပတတဲဘၣ်. ပမ့ၢ်တတဲဘၣ်ဒီး တၢ်သွံၣ်တပူၤခိၣ်ယဲၢ်ဘၣ်မ့ၢ်ဧါ. အဃိသတးန့ၣ်န့ၣ် မ့ၢ်တၢ်ဒဲးဘးခံကပၤလၢာ်စ့ၢ်ကီးလီၤ. ပအဲၣ်ဘၣ်သုဒီးပတဲဘၣ်သုလီၤ. အဃိသတးန့ၣ်န့ၣ် ပှၤလၢကိးထီၣ် ပှၤလၢစံးဘၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်လၢကတုၤဆူမူခိၣ်ဘီမုၢ်ပူၤကိးဂၤဒဲးဘၣ်. သုတဘၣ်ဟးနၤနါစိၤတၢ်ဒ်အံၤဒ်နုၤဘၣ်. ကစၢ်ယ့ၣ်ၡူးခရံာ်တဲ တချုးလၢယဟဲက့ၤလီၤခံဘျီဘျီန့ၣ်န့ၣ် ပှၤအါဂၤကဟဲလၢယမံၤ, ဒီးပှၤက ဝံဘျၣ်သရၣ်ဘျၣ်န့ၣ် ကအိၣ်ထီၣ်ဝဲ ကမၤဘျါဝဲဆူးဝဲဆါ ကပျးတၢ်လီၤလး, တၢ်လီၤလးကမၤသးအါမံၤအါကလုာ်လၢယမံၤလီၤ. အဃိသတးန့ၣ်န့ၣ် သုဘၣ်ပလီၢ်သးလၢဝံဘျၣ်သရၣ်ဘျၣ်သ့ၣ်တဖၣ်လီၤ ဒီပုၢ်ဝဲၢ်သ့ၣ်. ကဲ ဂ့ၤလံ ပကစးလဲၤဒီးလၢညါဒီး ပကထံၣ်န့ၢ်လၢမးသဲအဆၢဒိၣ် 5 နၤဧၢ, မးသဲအဆၢဒိၣ် 5 မးသဲအဆၢဒိၣ် 5 အဆၢဖိ 26 န့ၣ် ပကကွၢ်စၢ်တစဲးဖိ ဖဲတၢ်လီၢ်တဲဝဲဒ်လဲၣ်. မးသဲအဆၢဒိၣ် 5 အဆၢဖိ 26 န့ၣ်န့ၣ် တဲဝဲဒၣ်, ယစံးဘၣ်တဲဘၣ်နၤတီတီအံၤ, နတချုးလီၤတူာ်ဒံး, နတချုးလီၤတူာ်လၢာ်ဒံးဘၣ် တိၢ်လၢအကတၢၢ်တဘ့ၣ်ဒီး, နတထူၣ်ဖျဲးထီၣ်ဖဲန့ၣ်ဘၣ်. အဃိသတးန့ၣ်န့ၣ် နတချုးလီၤတူာ်ဘၣ်ဒံး, နစ့န့ၣ်အိၣ်တ့ၢ်တဘးလီၤ, နကမၣ်အိၣ်မ့ၢ်ဧါ, နကမၣ်အိၣ်ဒီးပှၤညီန့ၣ် နတဘးလီၤ. နမ့ၢ်တလီၤတူာ်ဘၣ်ဘၣ်န့ၣ်န့ၣ် လ့ၤတက့ၤ နတထူၣ်ဖျဲးထီၣ်ဘၣ်ဘၣ်. တိၢ်နီၣ်ဂၤ, အခီပညီယၤ, တၢ်သ့ၣ်တဖၣ်န့ၣ်မ့ၢ်တၢ်မၤလိအဘီတဆံလီၤ. တၢ်မၤလိအဘီတဆံတဲဒၣ်, မူကီၢ်န့ၣ်န့ၣ် ဟုၣ်တၢ်တဂ့ၤ, အုၣ်နသးကဒုးဘျၣ်ဝဲလၢနဃၢၤအဂ့ၢ်တဂ့ၤမ့ၢ်ဧါ, လံၣ်အီၣ်လီအီၣ်တၢ်သးကွံတၢ်တန့ၢ်ဘၣ်. သးကွံပှၤလၢနဃၢၤတၢ်တဂ့ၤ, လံၣ်အီၣ်လီအီၣ်တၢ်ကစၢ်ယွၤတအဲၣ်ဘၣ်. နသုမ့ၢ်လံၣ်အီၣ်ပှၤကျိၣ်ပှၤစ့, သုမ့ၢ်အီၣ်ကဘျံးအီၣ်ကဘျၣ်ပှၤကျိၣ်ပှၤစ့, နသုကမၣ်မ့ၢ်ကအိၣ်ထဲတဘးအဃိန့ၣ်န့ၣ် သုတန့ၢ်ဘၣ်မူခိၣ်ဘီမုၢ်အပူၤဘၣ်. တၢ်သ့ၣ်တဖၣ်အံၤန့ၣ်န့ၣ် မ့ၢ်တၢ်မၤလိအဘီတဆံတၢ်သိၣ်တၢ်သီလီၤ. မ့ၢ်ကစၢ်ယ့ၣ်ၡူးခရံာ်ဟဲမၤလၢထီၣ်ပှဲၤထီၣ်လၢ သုကဘၣ်နၢ်ပၢၢ်အီၤဖျီဖျီဆဲးဆဲးလီၤ. တၢ်သ့ၣ်တဖၣ်သုမ့ၢ်တနာ်ဘၣ်န့ၣ်န့ၣ် သုတန့ၢ်ဘၣ်တၢ်မူအထူအယိာ်ဘၣ် ဒီပုၢ်ဝဲၢ်သ့ၣ်. ကဲ ပကစးလဲၤလီၤလၢညါတတီၤလီၤ. မးသဲအဆၢဒိၣ် 5 အဆၢဖိ 27 န့ၣ် တဲဝဲဖဲအံၤ, သုနၢ်ဟူလံလၢတၢ်စံးဝဲဒၣ် သုတအဲၣ်ဘၢမါအဲၣ်ဘၢဝၤတဂ့ၤ. မ့မ့ၢ်ယဲဒၣ်ယစံးဘၣ်သု, ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤဒဲးန့ၣ် အဲၣ်ဘၢလံတၢ်ဒီးအီၤလၢအသးကံၢ်ပူၤလံ. မ့ၢ်ဧါ. ကဲဂ့ၤလံ ဒီပုၢ်ဝဲၢ်သ့ၣ်, ပကစးကွၢ်ကဒီး တၢ်မၤလိအဘီတဆံတဲဝဲဒၣ် အဲၣ်ဘၢမါအဲၣ်ဘၢဝၤတဂ့ၤ. မ့ၢ်ဧါ. တၢ်မၤလိဘီတဆံဝံၤတအိၣ်ယၤ, နတၢ်အိၣ်ကသ့ဧါ, တၢ်မၤလိဘီတဆံနတလိၣ်ဘၣ်ကသ့ဧါ. ကဲ, ကစၢ်ယ့ၣ်ၡူးခရံာ်ဟဲမၤလၢထီၣ်ပှဲၤထီၣ်ဝဲဒၣ်ဖဲတၢ်လီၢ်အံၤ, တဲဝဲဒၣ်, တဲဝဲဒၣ်, သုနၢ်ဟူလံလၢတၢ်စံးဝဲဒၣ် သုတအဲၣ်ဘၢမါအဲၣ်ဘၢဝၤတဂ့ၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ဟဲမၤဂ့ၤထီၣ်ဒီးဝဲကဲလီၤ. မ့မ့ၢ်ယဲဒၣ်ယစံးဘၣ်သု ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤဒဲးန့ၣ် အဲၣ်ဘၢတၢ်လံလၢအသးကံၢ်ပူၤလံ. နသုကွၢ်ဝဲပိာ်မုၣ်တဂၤ, နသုကွၢ်ဝဲပိာ်ခွါတဂၤ, နသုကွၢ်အီၤဂ့ၤဒီးသုဘၣ်သးအီၤ, မ့ၢ်ဧါ, သုကထံၣ်ဝဲဒၣ်အါ, တၢ်ပိာ်ခွါတဂၤ ဒိၣ်တၢ်ပိာ်ခွါဒုးထီၣ်ထီၣ်မီမီ, ဒိၣ်တၢ်ဂ့ၤနီၢ်မ့ၢ်ယဝၤဒံးမ့ၢ်ဧါ, နအဲၣ်ဘၢနသးအိၣ်, တၢ်ပိာ်မုၣ်တဂၤန့ၣ် ဒိၣ်တၢ်ပိာ်မုၣ်ထီၣ်ထီၣ်မီမီ ကဲဘၣ်ဂီၤဂ့ၤ, ဒိၣ်တၢ်ဂ့ၤနီၢ်မ့ၢ်ယမါဒံးမ့ၢ်ဧါ, မ့ၢ်နအဲၣ်ဘၢနသးကံၢ်ပူၤ, နတန့ၢ်ဘၣ်မူခိၣ်ဘီမုၢ်ဘၣ်. ဘၣ်မနုၤအဃိသတးလဲၣ်, မးသဲအဆၢဒိၣ် 5 အဆၢဖိ 8 န့ၣ် တဲဝဲဒၣ်, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤအီၤလၢအဂ့ၢ်ဒ်အံၤ, ပှၤသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. မ့ၢ်ဧါ, နသးမ့ၢ်တကဆှီဘၣ်န့ၣ် လ့ၤတက့ၤနတထံၣ်ဘၣ်ယွၤဘၣ်, နတန့ၢ်ဘၣ်တၢ်မူအထူအယိာ်ဘၣ်. နဘၣ်သ့ၣ်ညါလီၤ. အဃိသတးန့ၣ်န့ၣ် တၢ်မၤလိအဘီတဆံန့ၣ်န့ၣ် နတၢ်ဂုၢ်အီၤကသ့ဧါ, နတၢ်ဂုၢ်အီၤလ့ၤတက့ၤတသ့ဘၣ်. ကစၢ်ယ့ၣ်ၡူးခရံာ်ဟဲမၤလၢထီၣ်ပှဲၤထီၣ်ဝဲဒၣ် ဖဲမးသဲအဆၢဒိၣ် 5 အဆၢဖိ 28 န့ၣ်လီၤ. ယကဖးပျးသုတဘျီလီၤ. မ့မ့ၢ်ယဲဒၣ်ယစံးဘၣ်သု, ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤဒဲးန့ၣ် အဲၣ်ဘၢလံတၢ်ဒီးအီၤလၢအသးကံၢ်ပူၤလံ. မ့ၢ်ဧါ. တၢ်မၤလိအဘီတဆံန့ၣ် သုတၢ်ဂုၢ်ကသ့ဧါ, တသ့ဘၣ်. နသုကွၢ်ပိာ်မုၣ်ဂ့ၤယဲၢ်မးန့ၣ် သုအဲၣ်ဘၢသုဖိသုမါလၢသုသးကံၢ်ပူၤလံ. ကဲ, ပှၤလၢအတလိၣ်ဘၣ်တၢ်မၤလိအဘီတဆံဘၣ်, ပှၤလၢအပာ်တ့ၢ်တၢ်မၤလိအဘီတဆံသ့ၣ်တဖၣ်န့ၣ်န့ၣ် ပလၤတၢ်လီၤ မ့ၢ်ဧါ. တၢ်မၤလိအဘီတဆံတဲဝဲဒၣ်, တ့တၢ်ဂီၤတၢ်ဖီၣ်လၢနဂီၢ်ဒီးဘါအီၤတဂ့ၤ မ့ၢ်ဧါ. တၢ်အိၣ်လၢဟီၣ်ခိၣ်လၢ, တၢ်အိၣ်လၢမူခိၣ်ထးမ့ၢ်, တၢ်အိၣ်လၢဟီၣ်ခိၣ်လာ်မ့ၢ်, တ့က့ၢ်ဂီၤနီတမံၤတဂ့ၤ. တၢ်မၤလိအဘီတဆံနမ့ၢ်တလိၣ်ဘၣ်ဒီး မ့ၢ်ဧါ, နဘါတၢ်ဂီၤတၢ်ဖီၣ်ဂ့ၤဝဲသ့ မ့ၢ်ဧါ. ပဒီပုၢ်ဝဲၢ်လၢအဘါသီခါ, ဒီပုၢ်ဝဲၢ်လၢအဘါတၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဘါဂ့ၤဝဲသ့ တၢ်ဒဲးဘးအိၣ်ဝဲလဲၣ်. တၢ်မၤလိအဘီတဆံတအိၣ်ဒၣ် မ့ၢ်ဧါ, တလိၣ်တၢ်မၤလိအဘီတဆံလၢၤဒၣ်. ဘါတၢ်ဂီၤန့ၣ် မ့ၢ်ဧါ, ပမိၢ်ပပၢ်သ့ၣ် ပဟဲက့ၤ ပအီသံးမူၤ ပဟဲက့ၤထိအီၤန့ၣ် မ့ၢ်ဧါ. ဘၣ်မနုၤဝဲလၢတၢ်မၤလိအဘီတဆံတလိၣ်လဲၣ်. မ့ၢ်ဧါ, ပမါမ့ၢ်အဲၣ်ဘၢဝဲနာ်က့သ့ၣ် free လီၤ, ဟဲက့ၤကိးဒီးပိာ်ခွါလၢဟံၣ်ပူၤနာ်က့သ့ၣ် free လီၤ, တၢ်မၤလိအဘီတဆံတလိၣ်လၢၤဘၣ်အဃိ, နအဲၣ်ဘၢယၤ free အဲၣ်ဘၢနၤ free လီၤ မ့ၢ်ဧါ. တိၢ်နီၣ်ဂၤ, ဒီပုၢ်ဝဲၢ်သးဘိခဲလၢာ်သ့ၣ်သုဝဲလၢသုကိးလီၤသးလၢပှၤခရံာ်ဖိန့ၣ်န့ၣ်, သုခိၣ်နူာ်န့ၣ်န့ၣ် တဘၣ်လီၤတငဲၤပၠးတဂ့ၤ, သုခိၣ်နူာ်တဘၣ်ကျဲၣ်ကျီလၢသုအ့ၣ်တဂ့ၤ, သုကဘၣ်အိၣ်မူဒၣ် ကမူမူနီၢ်နီၢ်ဒီး သုကဘၣ်ဃ့အါထီၣ်သးစီဆှံဒိၣ်ဒိၣ်မုၢ်မုၢ်ဒဲး. သးစီဆှံမ့ၢ်တအိၣ်လၢသုပူၤဘၣ် တၢ်သ့ၣ်တဖၣ်န့ၣ် လ့ၤတက့ၤ သုတဲလၢယွၤတဲဒီးသုဝဲန့ၣ် တၢ်သ့ၣ်တဖၣ်န့ၣ် မ့ၢ်မုၣ်ကီၤလံၢ်တဲဒီးသုလီၤ. မ့ၢ်တမ့ၢ်ကစၢ်ယွၤမၤတၢ်တီတၢ်လိၤလၢသုပူၤဘၣ်, မ့ၢ်ဝဲဒၣ်မုၣ်ကီၤလံၢ်မၤလၢသုပူၤလီၤ, သုဘၣ်သ့ၣ်ညါလီၤ. ကဲ, ပကွၢ်ဒီးမးသဲ အဆၢဒိၣ် 5 အဆၢဖိ 29 န့ၣ်, ဒီးနမဲာ် ပကွၢ်ဒီးလၢအသီတဆၢဒီး မးသဲအဆၢဒိၣ် 5 အဆၢဖိ 31, မးသဲအဆၢဒိၣ် 5 အဆၢဖိ 31 န့ၣ်တဲဝဲ, ဒီးပှၤစံးတ့ၢ်ဝဲဒၣ် ဖဲဒၣ်ပှၤလၢအပၢ်မၢ်ကွံာ်အမါတဂၤဂၤန့ၣ် မ်အဟ့ၣ်အီၤလၢလံာ်လီၤဖှၣ်တဘ့ၣ်တက့ၢ်. မ့မ့ၢ်ယဲဒၣ်ယစံးဘၣ်တဲဘၣ်သု, ဖဲဒၣ်ပှၤလၢအပၢ်မၢ်ကွံာ်အမါလၢအတမ့ၢ်ဘၣ်တၢ်အဲၣ်ဘၢဝၤအဃိဘၣ်တဂၤဂၤန့ၣ် မ့ၢ်အမၢအမါအဲၣ်ဘၢအဝၤလီၤ. ဒီးဖဲဒၣ်ပှၤလၢအအိၣ်ဃုာ်ဒီးပိာ်မုၣ်တဂၤလၢအဘၣ်တၢ်ပာ်မၤကွံာ်အီၤတဂၤန့ၣ် မ့ၢ်ပှၤမၤကမၣ်ပှၤမါလီၤ. ဒီပုၢ်ဝဲၢ်သ့ၣ်ဧၢ, ဆိကမိၣ်မ့ၢ်ထံ, မ့ၢ်ဧါ, သုတဲလၢတၢ်မၤလိအဘီတဆံတလိၣ်လၢၤဘၣ်မ့ၢ်ဧါ. ကဲ လံာ်စီဆှံအလီၢ်လံၤတကတြူၢ်အပူၤန့ၣ် ကစၢ်ယ့ၣ်ၡူးခရံာ်က့ၤပာ်ဖျါထီၣ်ဝဲဒၣ်ဖဲစီၤမိၤၡ့ ကွဲးန့ၢ် စီၤမိၤၡ့ပာ်ဖျါထီၣ်န့ၢ်ပှၤအံၣ်စရ့လးဖိန့ၣ် တဲဝဲဒၣ်, စီၤမိၤၡ့ကွဲးဝဲဒၣ်တၢ်သိၣ်တၢ်သီန့ၣ်န့ၣ်, ပှၤလၢအမ့ၢ်လီၤဖှၣ်ဒီးအမါ, ပှၤလၢအမါတဂၤန့ၣ် အဲၣ်ဝဲမ့ၢ်တကဲလီၤန့ၣ် ဘၣ်လဲၤဟံးလၢလီၤဖှၣ်မ့ၢ်ဧါ, ဘၣ်လဲၤဟံး ဘၣ်လဲၤတီလၢရူလၢသ့ ဘၣ်လဲၤဟံးလၢလီၤဖှၣ်လီၤန့ၣ်န့ၣ်, ယၤယမါလီၤဖှၣ်လံမ့ၢ်ဧါ. ကဲဘၣ်ဆၣ်သနာ်က့ဖဲအံၤ, ကစၢ်ယ့ၣ်ၡူးခရံာ်တဲဂ့ၤထီၣ်ဝဲဒၣ်ဖဲတၢ်လီၢ်အံၤ ပှၤပိာ်ခွါတဂၤလၢအပာ်တ့ၢ်အမါ, တမ့ၢ်လၢအမါအဲၣ်ဘၢအီၤဘၣ်, တမ့ၢ်လၢအမါမၤကမၣ်ဒီးပိာ်တၢ်ပိာ်ခွါနီတဂၤဘၣ်, ပာ်တ့ၢ်ဝဲအမါဒီး လဲၤသဒၣ်အမါန့ၣ်န့ၣ် မ့ၢ်အမၢအမါအဲၣ်ဘၢအီၤ, မ့ၢ်အမၢအမါအဲၣ်ဘၢအီၤ. ဒီးပှၤပိာ်ခွါတဂၤလၢ်လၢ်လၢအလဲၤဟံးက့ၤပှၤမါတဂၤန့ၣ်န့ၣ်, မ့ၢ်ပှၤလၢအမၤကမၣ်ပှၤမါလီၤ. အဝဲန့ၣ်န့ၣ် မ့ၢ်မၤကမၣ်တၢ်မၤလိအဘီတဆံ, အဲၣ်ဘၢမါအဲၣ်ဘၢဝၤတဂ့ၤန့ၣ် အဝဲန့ၣ်န့ၣ် ပၣ်ဃုာ်ဝဲဒၣ်ဖဲန့ၣ်လီၤ. သးကွံပှၤလၢနဃၢၤအမါတဂ့ၤ, အဟံၣ်တဂ့ၤ, အဆၣ်ဖိကီၢ်ဖိတဂ့ၤ, အဂီၤဖံးဂ့ၤ, ကသ့ၣ်ယီၤဂ့ၤ, ပှၤလၢနဃၢၤတၢ်တမံၤမံၤ သူၣ်လီၤသးကွံအီၤတဂ့ၤ မ့ၢ်ဧါ. အဃိသတးန့ၣ်န့ၣ် နကပာ်တ့ၢ်နမါဒီး နကပာ်တ့ၢ်နမါလၢနမါမၤကမၣ်တၢ်ဘၣ်နၤတၢ်နီတမံၤဘၣ်န့ၣ်န့ၣ်, မ့ၢ်နမၢနမါအဲၣ်ဘၢနၤလီၤ. မ့မ့ၢ်လၢနမါမ့ၢ်အဲၣ်ဘၢနၤဒီး နမ့ၢ်ပာ်တ့ၢ်အီၤန့ၣ်န့ၣ်, နမ့ၢ်ပှၤတကယၤဂၤလၢ 100% ပှဲၤပှဲၤလီၤ. နမါတမၤဘၣ်နၤတၢ်နီတမံၤဧါ, နမ့ၢ်ပာ်တ့ၢ်အီၤန့ၣ်န့ၣ်, မ့ၢ်နမၢနမါအဲၣ်ဘၢနၤလီၤ. ပှၤလၢအလဲၤဟံးပိာ်မုၣ်ဝဲတဂၤလၢ်လၢ်န့ၣ်န့ၣ်, မ့ၢ်ပှၤလၢအမၤကမၣ်ပှၤမါလီၤ. တိၢ်နီၣ်ဂၤ တန့ၢ်ဘၣ်မူခိၣ်ပိာ်မုၣ်ဘၣ်. ဒီပုၢ်ဝဲၢ်သ့ၣ် လံာ်စီဆှံန့ၣ် သုကဘၣ်ဖးအါထီၣ်ဒံး. ကဲ ပကလဲၤဒီးဆူညါ, နီၢ်မုၢ်ဂီၢ်န့ၣ်န့ၣ် ပမၤလိဝဲဒၣ်မးသဲဆၢဒိၣ် 5 ဆၢဖိ 31. ကဲ ခဲကနံၣ် ပကလဲၤလၢ 32, 32 ဝံၤလံ, 31 ဒီး 32 န့ၣ်န့ၣ်, ယကဖးန့ၢ်သုတအိၣ်ဒီး, ဒီးပှၤစံးတ့ၢ်ဝဲဒၣ်, ဖဲဒၣ်ပှၤလၢအပာ်မၤကွံာ်အမါတဂၤဂၤန့ၣ် မ်အဟ့ၣ်အီၤလၢလံာ်လီၤဖှီၣ်တဘ့ၣ်တက့ၢ်. 32, မ့မ့ၢ်ယဲဒၣ်အံၤ ယစံးဘၣ်တဲဘၣ်သု ဖဲဒၣ်ပှၤလၢအပာ်မၤကွံာ်အမါလၢအတမ့ၢ်ဘၣ်တၢ်အဲၣ်ဘၢဝၤအဃိဘၣ်တဂၤဂၤန့ၣ်, မ့ၢ်အမၤကမၣ်ပှၤ, မ့ၢ်အမၢအမါအဲၣ်ဘၢအဝၤလီၤ. ဒီးဖဲဒၣ်ပှၤလၢအအိၣ်ဃုာ်ဒီးပိာ်မုၣ်လၢအဘၣ်တၢ်ပာ်မၤကွံာ်အီၤတဂၤဂၤန့ၣ်, မ့ၢ်ပှၤမၤကမၣ်ပှၤမါလီၤ. ဖျါစဲလၢနီၤ ဒီပုၢ်ဝဲၢ်. အဃိသတးန့ၣ်န့ၣ်, ပှၤလၢတလိၣ်ဘၣ်တၢ်မၤလိဘီတဆံဘၣ်လၢအဂီၢ်တဂၤလၢ်လၢ်န့ၣ်န့ၣ်, မ့ၢ်ပှၤသံလၢနီၢ်သးလီၤ တိၢ်နီၣ်ဂၤ. ကဲ ပကစးလဲၤလၢညါ, ပကစးလဲၤလၢညါ, လံာ်စီဆှံအိၣ်တ့ၢ် တကးဂီၢ်ဆၢလီၤ, အိၣ်တ့ၢ်ခံဆၢဘျဲၣ်လီၤ, ခံဆၢတစဲးလီၤ. တၢ်မ့ၢ်အဆၢအီၤဒီးအထီတယဲၢ်အဂီၢ်, ကဲ ပကစးလဲၤ, မးသဲဆၢဒိၣ် 5 အံၤလီၤနၤ, အပှၢ် မးသဲဆၢဒိၣ် 5 န့ၣ်မုာ်မး, မးသဲဆၢဒိၣ် 5 အဆၢဖိ 16, ကွၢ်လံ, မးသဲဆၢဒိၣ် 5 အဆၢဖိ 16 န့ၣ် တဲဝဲဖဲအံၤ 16 န့ၣ်န့ၣ်, ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးကထံၣ်ဘၣ်သုမၤတၢ်အဂ့ၤဒီး စံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ကစၢ်ခရံာ်အဲၣ်ဒိးဝဲဒ်လဲၣ်, သုတၢ်ကပီၤန့ၣ် ဒုးကပီၤထီၣ်လၢပှၤအါဂၤအမဲာ်ညါ. ပကဲထီၣ်ပှၤခရံာ်ဖိန့ၣ်န့ၣ်န့ၣ်, မ့ၢ်မ့ၣ်အူဒၢတဖျၢၣ်အတၢ်ကပီၤလီၤ. ပကဘၣ်ကပီၤထီၣ်လၢပှၤအါဂၤအမဲာ်ညါ, ပကထံၣ်ဘၣ်က့ၤ ယွၤပပၢ်အိၣ်လၢမူခိၣ်န့ၣ်န့ၣ် မ့ၢ်ပၢ်ဒ်လဲၣ်တကလုာ်လဲၣ်, မ့ၢ်ပၢ်လၢအသးသမူအိၣ်ဧါ, အသးသမူတအိၣ်ဘၣ်ဃီဧါ. ပကထံၣ်က့ၤတၢ်ကပီၤလၢပပူၤအဂီၢ်န့ၣ်န့ၣ်, ပဝဲပမ့ၢ်ပှၤခရံာ်ဖိန့ၣ်န့ၣ် ပကဘၣ်အိၣ်မူပၠး ပဒီပုၢ်ဝဲၢ်သ့ၣ်တဖၣ်လၢ ပျီပျီဆှဲဆှဲလၢတၢ်တီတၢ်လိၤတၢ်မ့ၢ်တၢ်တီ, နသုကိးသးလၢပှၤခရံာ်ဖိ, နသုမ့ၢ်တအိၣ်မူထွဲတၢ်သိၣ်တၢ်သီဒ်ကစၢ်ယွၤကလုၢ်ကထါအသိးဘၣ်န့ၣ်န့ၣ်န့ၣ်, ပကကိးသုလၢ ခရံာ်တိၤလီၤ. ခရံာ်တိၤန့ၣ်န့ၣ် ဆါဒံး, ခရံာ်တိၤန့ၣ်န့ၣ် နးထီၣ်ကစဲးဒီး, ပှၤတနီၤနီၤန့ၣ် ပှၤခရံာ်ဖိ တမ့ၢ်ပှၤခရံာ်ဖိ ပှၤခရံာ်ဖိ ခရံာ်ဒီးခရံာ်န့ၣ်န့ၣ် ဘၣ်ကနၣ်မဲာ်ထံ, ဘၣ်ကနၣ်မဲာ်ထံ. အဃိသတးန့ၣ်န့ၣ် ပကဲပှၤခရံာ်ဖိန့ၣ် ပကဘၣ်အိၣ်မူ တၢ်ကပီၤန့ၣ်န့ၣ် ကဘၣ်ကပီၤထီၣ်လၢ ပှၤအါဂၤအမဲာ်ညါ ဒ်သိးပကထံၣ်က့ၤယွၤလၤကပီၤလၢပပူၤ, တဘၣ်မ့ၢ်လၢ ပဟးမၤ သိၣ်ကမၣ်သီကမၣ်တၢ်လၢလံာ်စီဆှံအပူၤဘၣ်. ကဲပကစးလဲၤဆူညါ, မးသဲအဆၢဒိၣ် 5 အဆၢဖိ 17 တၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်အကလုၢ်မ့ၢ်ဂ့ၤ, ယဟဲမၤဟးဂီၤအီၤန့ၣ် သုတဆိကမိၣ်တဂ့ၤ. တမ့ၢ်ဘၣ်ယဟဲမၤဟးဂီၤဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ်အီၤလီၤ. ဖျါစဲလီၤနီၤ. ပှၤလၢအတဲကစၢ်ယ့ၣ်ၡူးခရံာ်လီၤဒိးသံသးဝံၤလံ, တူၢ်သံသးလၢထူၣ်စုညါလိၤဝံၤလံ, ပမ့ၢ်စူၢ်က့ၤနာ်က့ၤခရံာ်, ပမ့ၢ်နာ်အီၤ, ပမ့ၢ်ဒိးဘျၢသးလၢထံန့ၣ်န့ၣ် ပက့ၤဘၣ်မူခိၣ်ဘီမုၢ်လီၤ. တၢ်မၤလိအဘီတဆံန့ၣ်န့ၣ် တလိၣ်လၢၤဘၣ်. ပှၤလၢဒ်န့ၣ်အသိးတကလုာ်န့ၣ်န့ၣ်န့ၣ် တိၢ်နီၣ်ဂၤ သုတန့ၢ်ဘၣ်မူခိၣ်ဘီမုၢ်ဘၣ်. ဘၣ်မနုၤအဃိလဲၣ်န့ၣ်န့ၣ် ကစၢ်ခရံာ်တဲတၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်အကလုၢ်မ့ၢ်ဂ့ၤ, ယဟဲမၤဟးဂီၤန့ၣ် သုတဆိကမိၣ်တဂ့ၤ. ကစၢ်ယ့ၣ်ၡူးခရံာ်တဟဲမၤဟးဂီၤ လံာ်စီဆှံတၢ်သိၣ်တၢ်သီဘၣ်. ကစၢ်ယ့ၣ်ၡူးခရံာ်တဟဲမၤဟးဂီၤ ဝံအတၢ်ကွဲးသ့ၣ်တဖၣ်ဘၣ်. ကစၢ်ယ့ၣ်ၡူးခရံာ်ဟဲမၤဟးဂီၤထဲ စီၤမိၤၡ့အတၢ်ကွဲးလၢအမ့ၢ်တၢ်လုၢ်တၢ်ပာ်တၢ်ကူးတလ့ၤဘၣ် ဖ့ၣ်န့ၢ်အီၤပိာ်ခွါသ့ၣ်တဖၣ်န့ၣ် လၢညါကၠိန့ၣ်န့ၣ် လူၤန့ၢ်ဝဲဒၣ်စီၤအၤဘြၤဟၣ်, စီၤအၤဘြၤဟၣ်ဟံးတၢ်အၢၣ်လီၤအီလီၤဒီးယွၤန့ၣ် မ့ၢ်ပိာ်ခွါန့ၣ် ဘၣ်ကူးအဒံၣ်ဘ့ၣ်အဃိသတးန့ၣ်န့ၣ် တၢ်သ့ၣ်တဖၣ်န့ၣ်တလိၣ်လၢၤဘၣ်. တၢ်လုၢ်တၢ်ပာ်တလိၣ်လၢၤဘၣ်, တၢ်ဘူးလဲၤကပၤတလိၣ်လၢၤဘၣ်, တၢ်သ့ၣ်တဖၣ်န့ၣ်တလိၣ်လၢၤဘၣ်အဃိသတးန့ၣ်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  ပကဘၣ်စူၢ်က့ၤနာ်က့ၤခရံာ်, ပဘၣ်ဒိးဘျၢသးလၢထံ, တၢ်သိၣ်တၢ်သီလၢမ့ၢ်တၢ်မၤလိအဘီတဆံန့ၣ်န့ၣ် တလီၤမၢ်ဘၣ်, တဟးဂီၤဘၣ်, အိၣ်လၢတလါစီဆှံအပူၤ, အဝဲန့ၣ်မ့ၢ်ယွၤတၢ်သိၣ်တၢ်သီလၢ ယွၤထုးထီၣ်ဝဲဒၣ်လၢအဂ့ၤကၢ်လီၤ. ဒီပုၢ်ဝဲၢ်သ့ၣ်သုဘၣ်သ့ၣ်ညါလီၤ. ကစၢ်ယ့ၣ်ၡူးခရံာ်ကစၢ်တဲဝဲဖဲအံၤလီၤ. တၢ်သိၣ်တၢ်သီမ့ၢ်ဂ့ၤန့ၣ်, ဝံကလုၢ်ကထါမ့ၢ်ဂ့ၤန့ၣ် သုတဘၣ်ဆိကမိၣ်လၢယဟဲမၤဟးဂီၤဘၣ်. ကစၢ်ယ့ၣ်ၡူးခရံာ်ကစၢ်တဲဝဲလီၤ. တမ့ၢ်ပှၤဂၤတဲဘၣ်, တမ့ၢ်စီၤပီလူးတဲဘၣ်, တမ့ၢ်စီၤမၤသဲတဲဝဲဒၣ်ဘၣ်. ကစၢ်ယ့ၣ်ၡူးခရံာ်တဲ ယတဟဲမၤဟးဂီၤဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ်အီၤလီၤ. ယဟဲမၤလၢထီၣ်ပှဲၤထီၣ်အီၤလီၤ. ကဲ, ဖဲအံၤပကက့ၤကွၢ်ဒီးဖဲ မးသဲအဆၢဒိၣ် 5 အဆၢဖိ 18 န့ၣ် နီတကဲဒီး အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒံကွံာ်ဒံးဘၣ်ဒီး, လံာ်တၢ်သိၣ်, လံာ်တၢ်မၤလိာ်အဖျၢၣ်ဆံးမ့ၢ်ဂ့ၤ, အနၢ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး တဟးဂီၤဘၣ်ဝဲဘၣ်. လံာ်စီဆှံဒီတဘ့ၣ်အံၤန့ၣ်န့ၣ်န့ၣ် ဟီၣ်ခိၣ်ကၠိမ့ၢ်တကတၢၢ်ဘၣ်, ဟီၣ်ခိၣ်မ့ၢ်တဒံဝ့ၢ်ဒံဖျိးဘၣ်န့ၣ်န့ၣ် အနၢ်ဖိတနၢၣ်ဘၣ် တဘၣ်အါထီၣ်ဘၣ်, တဘၣ်လီၤစှၤဘၣ်, တဘၣ်ဟးဂီၤဘၣ်. ကစၢ်ယ့ၣ်ၡူးခရံာ်ကစၢ်တဲဝဲဒၣ်လီၤ. အဃိသတးန့ၣ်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  နသုကလဲၤပာ်တ့ၢ်ကွံာ် ကစၢ်ယွၤတၢ်သိၣ်တၢ်သီညီညီကဒၣ်န့ၣ်ကသ့ဧါ, ဒီပုၢ်ဝဲၢ်လၢသးစီဆှံအိၣ်လၢသုပူၤသ့ၣ်ဧၢ, ဆိကမိၣ်မ့ၢ်ထံ, ဖးဒီးဆိကမိၣ်ဒီးကွၢ်ထံအီၤ. ကဲ, ပကလဲၤဒီးဆူညါ, ပကလဲၤဒီးဆူညါ, မးသဲအဆၢဒိၣ် 5 အဆၢဖိ 19, မၤသးဒ်န့ၣ်ဒီး ဖဲဒၣ်ပှၤလၢအလုၢ်သ့ၣ်ခါပတာ် တၢ်မၤလိအဆံးကတၢၢ်တထံၣ် လၢတၢ်အံၤအကျါန့ၣ်, ဒီးသိၣ်လိပှၤကညီဒ်န့ၣ်အသိးတဂၤဂၤန့ၣ်, ကဘၣ်တၢ်ကိးအီၤလၢအဆံးကတၢၢ်လၢ မူခိၣ်ဘီမုၢ်အပူၤလီၤ. မ့မ့ၢ်ဖဲဒၣ်ပှၤလၢအတိၢ်န့ၢ်ဝဲဒီး သိၣ်လိဝဲတဂၤဂၤန့ၣ် ကဘၣ်တၢ်ကိးအီၤလၢအဒိၣ်လၢမူခိၣ်ဘီမုၢ်အပူၤလီၤ. နသုမ့ၢ်လုၢ်သ့ၣ်ခါပတာ် ကစၢ်ယွၤအကလုၢ်ကထါဝံအတၢ်ကွဲးလၢလံာ်စီဆှံပူၤ အဆံးကိာ်ဖိတထံၣ်ဒီး သုသိၣ်လိပှၤလၢသုဃၢၤတဂၤလၢ်လၢ်န့ၣ်န့ၣ် မ့ၢ်ပှၤအဆံးကတၢၢ်လၢမူခိၣ်ဘီမုၢ်အပူၤန့ၣ်န့ၣ် သ့ၣ်ညါလီၤက့ၤတစဲးဖိ. မးသဲအဆၢဒိၣ် 5 အဆၢဖိ 19 တဲဝဲဒၣ်ဒ်န့ၣ်လီၤ. ဒီပုၢ်ဝဲၢ် နသုမ့ၢ်တိၢ်န့ၢ်ဖံးဃာ်အီၤလၢလၢပှဲၤပှဲၤဒီး သုမ့ၢ်သိၣ်လိပှၤလၢသုဃၢၤန့ၣ်န့ၣ် မ့ၢ်ပှၤအဒိၣ်လၢမူခိၣ်ဘီမုၢ်အပူၤလီၤ. သုဘၣ်သ့ၣ်ညါလီၤ. သုလဲၤကပာ်ယွၤတၢ်သိၣ်တၢ်သီလ့ၤတက့ၤတသ့ဘၣ်. ဒီပုၢ်ဝဲၢ်လၢကိးသးလၢပှၤခရံာ်ဖိသ့ၣ်တဖၣ်န့ၣ်န့ၣ် ကၠီၣ်ထံလီၤသုသး. ကဲပကလဲၤဒီး မးသဲအဆၢဒိၣ် 5 အဆၢဖိ 20, အဂ့ၢ်ဒ်အံၤ, ယစံးဘၣ်တဲဘၣ်သုလၢ သုတၢ်တီတၢ်လိၤမ့ၢ်တအါန့ၢ်ဘၣ် ပှၤကွဲးလံာ်ဒီးပှၤဖၤရံၤၡဲအတၢ်တီတၢ်လိၤဘၣ်ဒီး သုတလဲၤနုာ်ဘၣ်ဆူမူခိၣ်ဘီမုၢ်အပူၤဘၣ်. သုတၢ်စူၢ်တၢ်နာ်မ့ၢ်တအါန့ၢ်မ့ၢ်ဒံး ပှၤဖၤရံၤၡဲဘၣ်န့ၣ်န့ၣ် သုတန့ၢ်ဘၣ်, သုတက့ၤဘၣ်ဆူမူခိၣ်ဘီမုၢ်အပူၤဘၣ်. လ့ၤတက့ၤသုတက့ၤဘၣ်ဘၣ်. ပှၤကွဲးလံာ်ပှၤဖၤရံၤၡဲန့ၣ်န့ၣ် သ့ၣ်ညါတၢ်အါန့ၢ်မ့ၢ်သုဒီပုၢ်ဝဲၢ်သ့ၣ်, သုကဘၣ်သ့ၣ်ညါလီၤ. လၢတၢ်ဂ့ၢ်ဝဲန့ၣ်အဃိသတးန့ၣ်န့ၣ်န့ၣ် ပဝဲဒၣ်ပအဲၣ်ဘၣ်သု, ပတဲဘၣ်သု, ပဆှၢဘၣ်သုလီၤ. နသုမ့ၢ်တိၢ်န့ၢ်ဖံးဃာ်ဒီး သုမ့ၢ်မၤထွဲအီၤန့ၣ်န့ၣ် နသုကစၢ်အဂီၢ်လီၤ. နသုတမၤဘၣ်ဒီး နသုကစၢ်အဂီၢ်လီၤ. ပတစံၣ်ညီၣ်နသုစ့ၢ်ကီးဘၣ်. မ့ၢ်ဧါ, ပတတဲအၢတဲသီသုဘၣ်, ပတစံၣ်ညီၣ်သုဘၣ်. ဒ်သိးဒီး သုတလီၤဃံၤတဂ့ၤအဂီၢ်န့ၣ်န့ၣ် ပဒိးန့ၢ်သုကျဲလီၤ. ဘၣ်မနုၤအဃိသတးလဲၣ်န့ၣ်န့ၣ်န့ၣ် ဒီပုၢ်ဝဲၢ်တနီၤနီၤန့ၣ်န့ၣ် လၢအိၣ်ဖျဲၣ်လီၤခါန့ၣ် အမိၢ်အပၢ်ဖံဖုကမ့ၢ်တ့ၢ်ဘၣ်ခရံာ်ဖိလီၤ. ယဲဒၣ်န့ၣ်န့ၣ်န့ၣ် ယကဲပှၤခရံာ်ဖိန့ၣ်ခံနံၣ်ဒီးသၢနံၣ်လီၤ. ဘၣ်သ့ၣ်သ့ၣ်န့ၣ် သုတၢ်နၢ်ပၢၢ်ကအါနီၢ်မ့ၢ်ယၤန့ၣ်မ့ၢ်ယၤ, ဘၣ်ဆၣ်သနာ်က့ ဒ်သိးသးစီဆှံဟ့ၣ်လီၤသုသးဒီး သုစံၣ်တဲၤတဲလီၤတၢ်လၢ အတဖိးသဲစးဘၣ်အသိးန့ၣ်န့ၣ် ကစၢ်ယွၤဟ့ၣ်ယၤစ့ၢ်ကီးသးစီဆှံလၢ ယကဘၣ်စံၣ်တဲၤတဲလီၤကဒါလၢအဖိးသဲစးအဃိသတးန့ၣ်န့ၣ် ပှၤလၢအဒိကနၣ်တၢ်ဖိသ့ၣ်တဖၣ်န့ၣ်န့ၣ် ကနၣ် က့ၤကွၢ်ထံ သီသး ပဲာ်ထံနီၤဖး မ့ၢ်တလိၤဘၣ်န့ၣ် ဃၣ်လိၤဝဲ ပကစးလဲၤလီၢ်ခံကတၢၢ်, လံာ်စီဆှံလၢလီၢ်ခံကတၢၢ်, မးသဲအဆၢဒိၣ် 5 အဆၢဖိ 21, 21, 21 န့ၣ်တဲဒၣ်ဖဲအံၤ, သုနၢ်ဟူလံလၢတၢ်စံးဘၣ်ပမိၢ်ပပၢ်, သုတမၤသံပှၤကညီတဂ့ၤ. ဖဲဒၣ်ပှၤလၢအမၤသံပှၤတဂၤဂၤန့ၣ် ဂ့ၤဘၣ်တၢ်စံၣ်ညီၣ်ကွီၢ်လီၤ. မ့ၢ်ဧါ. ကဲလံာ်စီဆှံပူၤတဲဝဲဒၣ်ဖဲလံာ်စီဆှံ အလီၢ်လံၤတကတြူၢ် လၢအမ့ၢ်ဝဲဒၣ်တၢ်မၤလိာ်အဘီတဆံ, မၤသံတၢ်တဂ့ၤမ့ၢ်ဧါ. ပှၤလၢမ့ၢ်မၤသံတၢ်န့ၣ် ကဘၣ်တၢ်စံၣ်ညီၣ်မ့ၢ်ဧါ. ကဲဂ့ၤလံ 22, မ့မ့ၢ်ယဲဒၣ်အံၤ ယစံးဘၣ်သု, လၢကယဲၢ်ပှၤလၢအသးထီၣ်ဒီပုၢ်ဝဲၢ်ကလီကလီတဂၤန့ၣ် ဂ့ၤဘၣ်တၢ်စံၣ်ညီၣ်အီၤကိးဂၤဒဲးလီၤ. ဖဲဒၣ်ပှၤလၢအစံးဘၣ်အဒီပုၢ်ဝဲၢ် ပှၤကလီကလီတဂၤန့ၣ် ဂ့ၤဘၣ်တၢ်လၢပှၤသးပှၢ်အတၢ်အိၣ်ဖှိၣ်လီၤ. ဒီးဖဲဒၣ်ပှၤလၢအစံးဘၣ်ဒီပုၢ်ဝဲၢ် ပှၤဟးဂီၤဖိဝဲတဂၤန့ၣ် ဂ့ၤဘၣ်လရာ်မ့ၣ်အူလီၤ. တယၤ, သုဘၣ်သ့ၣ်ညါလီၤ. ကစၢ်ယ့ၣ်ၡူးခရံာ်ဟဲမၤဂ့ၤထီၣ်ဝဲဒၣ်, ဟဲမၤလၢထီၣ်ပှဲၤထီၣ်ဝဲဒၣ် တၢ်မၤလိာ်အဘီတဆံ. လၢညါန့ၣ်န့ၣ် မၤသံဒၣ်တဂ့ၤ, ပှၤမ့ၢ်မၤသံဒၣ်န့ၣ်န့ၣ် ကစၢ်ယွၤကစံၣ်ညီၣ်မ့ၢ်ယၤ, ခါခါန့ၣ် မၤသံဒၣ်န့ၣ်တၢ်တဂ့ၤ, နမ့ၢ်တဲအၢတဲသီန့ၣ် ဒီပုၢ်ဝဲၢ်, နမ့ၢ်ကိးပှၤဒီပုၢ်ဝဲၢ်လၢပှၤတကျၢၤသံဘၣ်, နမ့ၢ်ကိးပှၤဒီပုၢ်ဝဲၢ်လၢပှၤဟးဂီၤဖိ, နမ့ၢ်ကိးပှၤဒီပုၢ်ဝဲၢ် နဒီပုၢ်ဝဲၢ်တဂၤလၢပှၤအီပီ, ပှၤသ့ၣ်တဖၣ်န့ၣ်န့ၣ် နဂ့ၤဘၣ်လၢလရာ်မ့ၣ်အူညါ, နမ့ၢ်တဲအၢတဲသီ နမ့ၢ်တဲအၢတဲသီ နဒီပုၢ်ဝဲၢ်န့ၣ်န့ၣ် နပတီၢ်န့ၣ်န့ၣ် လၢလရာ်ပူၤန့ၣ်, အဃိသတးန့ၣ်န့ၣ် မၤသံဝဲညီနတဲဒၣ်, နတဲဘၣ်န့ၣ်န့ၣ် နတၢ်ဒဲးဘးအိၣ်ဒၣ်. အဃိသးစီဆှံအစိၤ, ပှၤလၢပာ်လီၤသးလၢယၤအံၤန့ၣ် ကစၢ်ယွၤခရံာ်ယဲတဲအါယၤ, ယွၤတဲအါယၤ, သးစီဆှံအိၣ်လၢယပူၤလီၤ, တၢ်တခါအံၤဘၣ်မနုၤသုတသ့ၣ်ညါဘၣ်လဲၣ်. သးစီဆှံမ့ၢ်အိၣ်လၢသုပူၤန့ၣ် တၢ်သ့ၣ်တဖၣ်သုကဘၣ်သ့ၣ်ညါသၢ, မၤသံတၢ်တဂ့ၤ, မၤသံတၢ်န့ၣ် ကစၢ်ယွၤတအဲၣ်ဘၣ်. ကစၢ်ယွၤတအဲၣ်လၢပမၤသံ ဆၣ်ဖိကီၢ်ဖိထိဒံဝဲတၢ်ဘၣ်န့ၣ်တမ့ၢ်ဘၣ်. နသ့ၣ်ဆိကမိၣ်လၢ မၤသံတၢ်တဂ့ၤန့ၣ် သ့ၣ်ဆိကမိၣ်မၤသံထိး မၤသံဆီ မၤသံကျီၢ် မၤသံမဲာ်တဲးလဲး တၢ်သ့ၣ်တဖၣ်န့ၣ်တမ့ၢ်ဘၣ်. မၤသံပှၤကညီအသးသမူတဂ့ၤ, ပှၤကညီလၢမ့ၢ်နၤယၤသ့ၣ်တဖၣ်န့ၣ်န့ၣ် မၤသံအီၤတဂ့ၤ. တကးဒံးဘၣ်န့ၣ် ကစၢ်ယ့ၣ်ၡူးခရံာ်တဲ မၤသံန့ၣ်တဲတဂ့ၤ, နမ့ၢ်လဲၤတဲအၢတဲသီတဲတရီတပါအီၤန့ၣ်န့ၣ် နဂ့ၤဘၣ်လၢလရာ်မ့ၣ်အူဒၣ်. အဃိသတးန့ၣ်န့ၣ် ဒီပုၢ်ဝဲၢ်သ့ၣ် ကစၢ်ယ့ၣ်ၡူးခရံာ်ဟဲမၤလၢပှဲၤထီၣ်ဝဲ, သုသးစီဆှံမ့ၢ်အိၣ်လၢသုပူၤ တၢ်သ့ၣ်တဖၣ်သုဘၣ်သ့ၣ်ညါလီၤ. အဃိသတးန့ၣ်န့ၣ် ဒီပုၢ်ဝဲၢ်သးဖိခဲလၢာ်သ့ၣ်သုဧၢ, ယအဲၣ်ဘၣ်သုဒိၣ်မးလီၤ. ဒ်ယတဲပၠးသုလီၤ. ယမ့ၢ်တတဲပၠးသုဘၣ်န့ၣ်န့ၣ် သုတၢ်စူၢ်တၢ်နာ်တနီၤနီၤန့ၣ် ကဒံဝဲဒံဝီၤဝဲလီၤ. မုၢ်မဆါတနံၤညါန့ၣ် ဝံဘျၣ်သရၣ်ဘျၣ်အါဝဲဒၣ်ဒိၣ်မး, ပှၤတတီတလိၤဘၣ် ပှၤသးစီဆှံ ဟဲလီၤလၢအပူၤအါရၣ်မး. တၢ်ဂ့ၢ်အဃိန့ၣ်န့ၣ် ပှၤလၢအဖးဒီးဃုသ့ၣ်ညါ လံာ်စီဆှံလီၤတံၢ်လီၤဆဲးဒီး ဝံကလုၢ်ကထါလီၤတံၢ်လီၤဆဲးန့ၣ်န့ၣ် သးစီဆှံဟဲလီၤဖဲလဲၣ်ဖဲလဲၣ် ပှၤမၤဖဲလဲၣ်ဖဲလဲၣ်န့ၣ်န့ၣ် သုတဘၣ်နာ်အီၤဘၣ်. ပှၤလၢအစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ် ပှၤလၢအဖးလံာ်စီဆှံဝဲအံၤတဂၤလၢ်လၢ်န့ၣ် မ့ၢ်တၢ်ဟ့ၣ်ပလီၢ်လၢအသုဝဲသ့ၣ်အဂီၢ်လီၤ. သးစီဆှံမ့ၢ်ဟဲလီၤလၢနသုပူၤန့ၣ် သးစီဆှံကဟဲလီၤစ့ၢ်ကီးလၢပပူၤလီၤ. နသုနာ်ယွၤဒီးပနာ်ယွၤ, ဝဲဒၣ်ပနာ်ဒီးပမၤထွဲ, နသုနာ်ဒီးသုမ့ၢ်တမၤထွဲဘၣ်န့ၣ် သးစီဆှံမ့ၢ်လီၤလၢသုပူၤတစးန့ၣ်န့ၣ် သးစီဆှံကဟဲလီၤလၢပပူၤအစးတဆံညါ. အဃိသတးန့ၣ် သုဘၣ်သ့ၣ်ညါ, ဃုဖးအါထီၣ်လံာ်စီဆှံဒီး မၤလိအါထီၣ်တက့ၢ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါသုလီၤ. မ်ယွၤလၢအမူဝဲတဂၤ ကလဲၤတၢ်ဒီးသု ကဆိၣ်ဂ့ၤဆိၣ်ဝါသု, ပှၤဒိကနၣ်ဖိကိးဒံနီၢ်ဂၤဒဲး ဟံၣ်ဖိဃီဖိ စးလၢဒိၣ်တုၤလၢဆံးတက့ၢ်န့ၣ် မ့ၢ်ယတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုးဒိၣ်မးလီၤ.